ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါ ကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ် ယအဲၣ်ဒိးတဲဒုးဒိကနၣ်ယုာ်ဝဲဒၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တၢ်တဲမုာ်နၢ်ဖိတယုၢ်န့ၣ်လီၤ. တၢ်တဲမုာ်နၢ်အခီပညီစံးဒၣ်န့ၣ်မနုၤဒ်လဲၣ်န့ၣ်, ယဆိကမိၣ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနၢ်ပၢၢ်အီၤလံန့ၣ်လီၤ. မ့ၢ်တၢ်တဲမုာ်နၢ်ဖိတယုၢ်အံၤ အခိၣ်တီမ့ၢ်ဝဲဒၣ် ဖီမုၢ်ဃါဒီး သန့သၣ်ဟဲကဲထီၣ်သးအဂ့ၢ်အခီၣ်ထံးခီၣ်ဘိ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲလီၤနီၤ. တၢ်နၤ, လၢပျၢၤပျၢၤလၢကစၢၤန့ၣ် စီၤပၤအ့ၣ်ဆါကွံာ်အခံဒီးနီၣ်တၢၤ တၢ်မ့ၢ်သး, ဖဲလၢမဟိ လၢတဟိဟီဒုန့ၣ် စီၤပၤအ့ၣ်ဆါကွံာ်စၢ်ခိၣ်, တၢ်ဝဲဟီဒုန့ၣ်နီၤ ယအဲၣ်ဒိးမၤသူၣ်ဖှံသးညီဝဲဒၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. တၢ်နၤ, လၢပျၢၤလၢကစၢၤအခါန့ၣ် ပှၤဒီတၢ်အဲၣ်တီအိၣ်ဝဲဒၣ်ခံဂၤ, မ့မ့ၢ်လၢအပိာ်မုၣ်ဟီဒုန့ၣ် အမံၤလၢ နီၢ်မဲာ်န့ၣ်လီၤ. မ့မ့ၢ်လၢပိာ်ခွါဒုန့ၣ် အမံၤလၢစီၤထီန့ၣ်လီၤ. နီၢ်မဲာ်ဒီးစီၤထီခံဂၤအံၤန့ၣ် ကဲဝဲဒၣ်ဒီတၢ်အဲၣ်တီဒီး အဲၣ်လီၤသးဒိၣ်မးန့ၣ်လီၤ. လၢခံကတၢၢ်ဘျီဒုန့ၣ် နီၢ်မဲာ်ဒီးစီၤထီခံဂၤအံၤ န့ၢ်ဘၣ်လိာ်သးဒီး နီၢ်မဲာ်န့ၣ် ဒၢထီၣ်ဝဲဒၣ်ဒီးစီၤထီန့ၣ်လီၤ. စီၤထီန့ၣ်လီၤ. နီၢ်မဲာ်တဂၤအံၤနီၤ တုၤလၢအဝဲဒၢထီၣ်ဘျီဒုန့ၣ်နီၤ အဝၤစီၤထီန့ၣ် ပှဲၤဝဲဒၣ်ဒီးတၢ်သူၣ်ခုသးခု, ဒီးသးခုဝဲဒၣ်ဒိၣ်မးလၢ အကန့ၢ်ဘၣ်အဖိလီၤယါဒီးနီၤ. ကၠိဆၢကတီၢ်ဖဲန့ၣ်အခါဒု ဖိကအိၣ်ဖျဲၣ်လီၤလၢပိာ်မုၣ်ဧါ ပိာ်ခွါဧါဒု အဝဲသ့ၣ်တသ့ၣ်ညါဆိဘၣ်နီၤ, တၢ်မၤကွၢ်တၢ်ထိၣ်ကွၢ်သ့ၣ်တအိၣ်နီတမံၤဘၣ်. အိၣ်ကသ့ဧါ, ကၠိဆၢကတီၢ်ဖဲန့ၣ်အခါန့ၣ် ပှၤဘၣ်လ့ၣ်ထီၣ်လ့ၣ်လိၤဒီးလ့ၣ်ဒီးကျီၢ်ဒီးပနၢ်သ့ၣ်လီၤတမ့ၢ်ဧါနီၤ. နီၢ်မဲာ်တဂၤ အဝဲဒၢထီၣ်ဒၣ်အံၤန့ၣ်နီၤ, တလါဘၣ်တလါ, တလါဘၣ်တလါ, ယံာ်ထီၣ်ယံာ်ထီၣ်ဘျီဒုန့ၣ် ဘူးထီၣ်ဝဲဒၣ်လၢ ကအိၣ်ဖျဲၣ်လီၤအဖိန့ၣ်လီၤ. နီၢ်မဲာ်ဒု ဒၢအလါဘၣ်လံ, ဟၢဖၢန့ၣ်ဒၣ် ပှၤ 9 လါ, 9 လါ လါ 10 ဘိကနုာ်လီၤလံယါဒီးနီၤ, ဘူးထီၣ်ကအိၣ်ဖျဲၣ်လံယါဒီး ဟၢဖၢဆါ ဟၢဖၢတကံထီၣ်ညါန့ၣ်နီၤ, နီၢ်မဲာ်တဂၤန့ၣ် ဟၢဖၢတကံထီၣ်ညါ ဆိကမိၣ်သးမ့ၢ်ကအိၣ်ဖျဲၣ်လီၤ ကအိၣ်ဖျဲၣ်လီၤ. အံၤမ့ၢ်မုၢ်သ့ၣ်မနုၤသ့ၣ်ဟဲတုၤမးနီၤ ပှၤဒုးအိၣ်ဖျဲၣ်ပှၤဖိ, ပယီၤဖိကိးဝဲဒၣ်လၢ ဝွန်စွဲ မးနီၤ, မ့ၢ်ပှၤကညီဟီဒုန့ၣ် ပကိးဝဲဒၣ်လၢ အံၤမ့ၢ်မုၢ်ယါဒီးနီၤ, အံၤမ့ၢ်မုၢ်လၢအဒုးအိၣ်ဖျဲၣ်ပှၤဖိ, ဖဲန့ၣ်အခါဒု နကထံၣ်လိာ်သးဒီး တၢ်ဆူးဟံၣ်တၢ်ဆါဟံၣ်ဝဲလဲၣ်နီၤ, လၢဒူသဝီကကန့ၣ် ပှၤဒုးအိၣ်ဖျဲၣ်ဖိန့ၣ် မ့ၢ်ဝဲဒၣ်အံၤမ့ၢ်မုၢ်လီၤနီၤ. အံၤမ့ၢ်မုၢ်န့ၣ် ဟဲဒုးအိၣ်ဖျဲၣ်ဝဲဒၣ် နီၢ်မဲာ်န့ၣ်ယါဒီး နီၢ်မဲာ်တဂၤ ဆူလဲၤလၢနၤဂ့ၤသ့ၣ်န့ၣ် အဖိတဂၤအံၤတဖျိးထီၣ်ဘၣ်. အိၣ်ဖျဲၣ်ကီတၢ်ဒု အနီၢ်ကီၢ်န့ၣ် ဆၢကတီၢ်တမီၢ်အံၤဒု ကြၢးလၢအိၣ်ဖျဲၣ်လံ. ဘၣ်ဒီးတဘၣ်သးအိၣ်ဖျဲၣ်ဒံးဘၣ်ဟီဧါသၢ, အထံချီဒၢအီၤဒီးတပိၢ်ဖးထီၣ်ဒံးက့ဘၣ်. အိၣ်ခိးကွၢ်ပၠးဝဲတတီၤဖိဒီး တၢ်တနၤန့ၣ်နီၤ အံၤမ့ၢ်မုၢ်န့ၣ် အဝဲမံတီၢ်ဝဲဒၣ်ဖဲ နီၢ်မဲာ်ဒီးစီၤထီဟံၣ်န့ၣ်လီၤ, စီၤထီဟံၣ်န့ၣ်လီၤနီၤ. သီတနၤကျၢၤ အိၣ်ခိးဝဲဒၣ်နၤအံၤသ့ၣ်န့ၣ် နီၢ်မဲာ်တဂၤအဟၢဖၢတဆါထီၣ်လၢၤဘၣ်နၤဧၢ. အဟၢဖၢတဆါထီၣ်လၢၤဘၣ်ဘျီဒုဒီး မုၢ်ဝါထီၣ်ဘျီဒု အံၤမ့ၢ်မုၢ်က့ၤယၤဒီးနီၤ အဝဲစဲးအိၣ်ဒီးဝဲဒၣ် အလါ 10, 11 လါ, 12 လါအီၤဒီး အဟၢဖၢတဆါထီၣ်လၢၤဘၣ်နၤဧၢ. တၢ်မ့ၢ်သးအဟၢဖၢဒု အဒိၣ်အလီၢ်လီၤလီၤမးနီၤ, အဟၢဖၢတလီၤသံးဒံးဘၣ်, တၢ်တအိၣ်ဖျဲၣ်လီၤဘၣ်ဒံးဒီး အဟၢဖၢတဆါ တဆူးတဆါအီၤနီတမံၤလၢၤဘၣ်. အဝဲဟးထီၣ်ဟးလီၤ ဖီမ့ၤဖီထံသ့ၣ် ခွဲလီၤဟံၣ်ပူၤဃီပူၤသ့ၣ် ကဲထီၣ်လံနီၤ. တလီၤဂာ်ကၢ်သိးဒီး ပှၤမိၢ်ဒၢတဂၤ ဃိးထီၣ်တထံၣ်ဃီန့ၣ် ယီၢ်ဒ့ကီးကီးကဲၤကဲၤ ဆီလီၤပၠးဒီးယီၢ်ဒ့ဘျီဒုန့ၣ်, ဃိးထီၣ်ကယီကယီ မဲာ်က့ၤနါက့ၤလီၤ ကိးထီၣ်ပၠး ကစၢ်န့ၣ်သ့ၣ်တအိၣ်ဘၣ်နီၤ, နီၢ်မဲာ်န့ၣ် အဝဲလဲၤက့ၤဖံးမၤတၢ်ဒ်သိးမုၢ်ဆ့ၣ်ဂီၤဟါလီၤနီၤ. မ့မ့ၢ်လၢအဝၤစီၤထီဒုန့ၣ် တၢ်စံးအီၤလၢ တမ့ၢ်ဘၣ်ယမါဧၢ, နပၢတဖျၢၣ်န့ၣ် မၤသးဒ်လဲၣ်, အတစိၤတဆါယၤ, တကံတကးသ့ၣ် ယီၢ်ဒ့ဆါသ့ၣ်မနုၤသ့ၣ် တအိၣ်နီတမံၤဧါ, တအိၣ်နီတမံၤဘၣ်ဝၤဧၢ. ဘျီဒုန့ၣ် ယတတူၢ်ဘၣ်ပလၢၢ်ဘၣ်တၢ်နီတမံၤဘၣ်, လီၤဂာ်ဒ်သိးလၢယဟၢဖၢပူၤန့ၣ် တၢ်တအိၣ်နီတမံၤဘၣ်လီၤ. အ့စ့လီၤ. အမါတဲအီၤဒ်န့ၣ်ဘျီဒုဒီး စီၤထီနၤအံၤသ့ၣ် အဘၣ်ကိၢ်ဘၣ်ဂီၤတၢ်နၤအံၤသ့ၣ်ဒီး အဝဲသးခုလီၤဝဲဒၣ်တစဲးယါဒီးနီၤ. တၢ်တနံၤန့ၣ် အဝဲသ့ၣ်ဒီမိၢ်ဝၤခံဂၤ အဝၤဟီဒုန့ၣ် ကလဲၤဘီးအီၣ်ဘီၣ်, မ့မ့ၢ်လၢအမါဟီဒုန့ၣ် အဲၣ်ဒိးလဲၤပိာ်အဝၤခံနီၤ, ဘၣ်သးအီၣ်ဘီၣ်မးနီၤ. အမါန့ၣ်ဘၣ်သးအီၣ်ဘီၣ်, ဘၣ်သးအီၣ်ဘီၣ်န့ၣ်မးန့ၣ် ကစၢ်ဘၣ်သးလဲၤဘီးအီၣ်ဘီၣ်မးနီၤ. ဘၣ်သးလဲၤပိာ်အဝၤခံဘျီဒုဒီး အဝၤတြီတန့ၢ်ဘၣ်ဘျီဒုဒီး လဲၤယါဒီးနီၤ. အဝဲသ့ၣ်လဲၤဝဲဒၣ်လၢပှၢ်ပူၤန့ၣ် လဲၤဃုဘီးအီၣ်ဘီၣ် တုၤလၢလဲၤတုၤလၢပှၢ်ပူၤဘျီဒုန့ၣ် ဟးဘီးဝဲဒၣ်ဘီၣ်ယါဒီးနီၤ, ထံၣ်ဘီၣ်ဖှီၣ်ထီၣ်သးလၢန့ၣ်တဖျၢၣ်လၢန့ၣ်တဖျၢၣ်လၢ ဟးဘီးဝဲဒၣ်ဘီၣ်န့ၣ်, နၤဘီးယၤဘီးယါဒီးနီၤ. ဖဲန့ၣ် နီၢ်မဲာ်န့ၣ် အဝဲထံၣ်ဘီၣ်တဖျၢၣ်ယဲနီၤ, ပှၢ် ဘီၣ်တဖျၢၣ်အံၤဒုး အဝဲကွၢ်ဒီး အထးခိၣ်ထံလီၤနီၤ, အဝဲထံၣ်တမှံပာ်စၢၤဝဲဒၣ် မ့ၢ်အကက့ၤကၠီၣ်အီၣ်ဟီဧါ, ကချီအီၣ်ဟီဧါ, ကသိးအီၣ်ဟီဧါ. အဝဲကွၢ်ဝဲဒၣ်ဘီၣ်တဖျၢၣ်အံၤလီၤဒုန့ၣ် အဝဲကရီကဒါလဲၤဃီၤဘျီဒု အဝဲဘီးဝဲဒၣ်ဘီၣ်တဖျၢၣ်အံၤမးနီၤ, ဘီၣ်တဖျၢၣ်အံၤဒိၣ်က့နၤ, ဒိၣ်ဘျီဒု အဝဲဘၣ်ထုးဂံၢ်တစဲးဖိမးနီၤ, ဘၣ်ထုးထီၣ်ဂံၢ်လီၤဒုန့ၣ် နစီၤပှၢ် နမုၢ်ပှၢ်ကံ ဖီၣ်ထီၣ်ဘီၣ်တထံၣ်ဃီန့ၣ် ဘီးလီၤဝဲဒၣ်လၢဘီးလၢစုခံပၤန့ၣ်ဧါဒီးနီၤ, ဘီးလီၤဝဲဒၣ်ချီကလးထံၣ်ဃီန့ၣ် တၢ်ဟီၣ်သီၣ်ထီၣ်ငွဲကလးနၤဧၢ. အဝဲကွၢ်လီၤဒ် ယဖိဖျဲၣ်လံ စီၤထီဧၢ, လၢယဖိဖျဲၣ်လံ မၤမ့ၢ်ချ့ မၤမ့ၢ်ချ့. ပှၤထံၣ်ဃီန့ၣ် အဝၤနၤသ့ၣ် ဟါ, နၤလီၤမါ, ဟါ, အိၣ်ဖျဲၣ်လံဧါ. ဖုးသံပျီၢ်ဂီၤဘၣ်သးယါဒီးနီၤ, စီၤထီတဖိဟဲစံၣ်ဃီၤလၢမါအိၣ်ဒံးအီၤ မ့ၢ်ဝဲ ဖိတဂၤအိၣ်ဖျဲၣ်လီၤထံၣ်ဃီန့ၣ် ဝါညါန့ၣ် ဝါကပုာ်လုာ်ကကုာ်မးလီၤ. ဂ့ၤဒၣ်ဒုး ဖိတဂၤဝါကပုာ်လုာ်ကဖီလီကဖးလးမးလီၤ. လၢဝၣ်ခိၣ်အခီၣ်ထံးန့ၣ် ဖိသၣ်ဟီၣ်သီၣ်ဝဲဒၣ်ငွဲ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 န့ၣ်လီၤယါဒီး မ့မ့ၢ်လၢနီၢ်မဲာ်ဟီဒုန့ၣ် အဖိအိၣ်ဖျဲၣ်လီၤမးန့ၣ် အကစၢ်တသ့ၣ်ညါလီၤအသးဘၣ်နီၤ. အဖိအံၤဘၣ်ဒီးအတၢ်ဟီၣ်မ့ၢ်တသီၣ်ဘၣ်ဒီး အအိၣ်ဖျဲၣ်လီၤဖိမးန့ၣ် အကစၢ်တကျၢၤဘၣ်. အဖိဟီၣ်သီၣ်မး အဝဲသ့ၣ်ညါဝဲဒၣ်လၢ အအိၣ်ဖျဲၣ်အဖိန့ၣ်လီၤနီၤ. အတၢ်တဆူးတဆါဘၣ်အီၤနီတမံၤယဲၢ်ဘၣ်. ဒီမိၢ်ဝၤခံဂၤကွၢ်ဝဲဒၣ်အဖိအံၤဒီး အဖိအံၤမ့ၢ်ဝဲဒၣ်ပိာ်မုၣ်ဖိန့ၣ်လီၤ. အဖိမုၣ်ဖိတဂၤအံၤ ဂီၤက့လ့ဒီးဟီၣ်ဝဲဒၣ်ငွဲငွဲငွဲ, မ့မ့ၢ်လၢအခိၣ်သၣ်ဃံဆူၣ်န့ၣ် အိၣ်ဝဲဒၣ်သူရူကလး, အမဲာ်တူၢ်အီၤဒီးအိၣ်ညါသူရူကလး, ဒိၣ်တၢ်ဂ့ၤလီၤအဲၣ်တၢ်ဒုး လီၤအဲၣ်ဒ်သိးဒီး မုၢ်ဃါမးလီၤနီၤ. အဃိသတးဒီးမိၢ်ပၢ်ခံဂၤအံၤန့ၣ် ကိးန့ၢ်ဝဲဒၣ်ဒီးယုၢ်န့ၢ်ဝဲဒၣ်အဖိမံၤလၢ ဖီမုၢ်ဃါန့ၣ်လီၤ. တနံၤဘၣ်တနံၤ, တနွံဘၣ်တနွံ, တလါဘၣ်တလါ, တနံၣ်ဘၣ်တနံၣ်နီၤ, ဖီမုၢ်ဃါတဂၤ ဒိၣ်ထီၣ်မုၢ်ကနီၤထီၣ်ဒီး ဒိၣ်တၢ်ဂ့ၤညါန့ၣ်နီၤ, ကယဲၢ်မ့ၢ်ဖိသၣ်ခွါလၢသဝီပူၤသ့ၣ်တဖၣ်န့ၣ် မ့ၢ်ထံၣ်ဘၣ်ဖုးဖီမုၢ်ဃါန့ၣ်နီၤ, အခိၣ်အီ အခၣ်အီ အမဲာ်ကျိၣ်နါကျိၣ် သးပ့ၤနီၣ်လိာ်သးဖဲန့ၣ် အိၣ်တနီၤက့ၤ. ဖီမုၢ်ဃါအံၤဒ်အမံၤအသိးန့ၣ်လီၤ. ဂ့ၤညါန့ၣ် ဂ့ၤကပြုၢ်ကပြီၤ ဂ့ၤဝါလီၤအဲၣ်လီၤကွံဂ့ၤဒ်သိးဒီးဖီမုၢ်ဃါန့ၣ်လီၤ. ခိၣ်သၣ်ဃံဆူၣ် မဲာ်တူၢ်ဖိ နါဒ့ဘျၢဘျၢဖိနီၤ, မဲာ်ချံဖိဒ်သိးဒီးတရဲၣ်မဲာ်ချံအသိးန့ၣ်, ဘျီဒုန့ၣ်နီၤ ယီၢ်ဒ့ခံခိၣ်ခီၣ်ဒုၣ်သၣ် စုဒုၣ်စုဒ့ဖံဘၣ်ခိၣ်သးနါပှၢ်ခဲလၢာ်ခဲဆ့န့ၣ် နကဃုထံၣ်အတၢ်ကမၣ်တကွဲးမးတအိၣ်ဘၣ်. ဂ့ၤညါန့ၣ် ဂ့ၤလၢာ်ကၠီပျီ ဂ့ၤဒ်သိးဒီးမုၢ်ဃါမုၣ်န့ၣ်လီၤ. ပမ့ၢ်ဘၣ်တဲဒုးပှၢ်ဘၣ်ဒီး ကဂ့ၤဒ်သိးမုၢ်ယဲၢ်ဖဲကဲဧါ တဲတဘၣ်ဘၣ်နီၤ. တၢ်မ့ၢ်သးတၢ်တဲဖိဒ်အံၤဟီဒုး တၢ်တဲမုာ်နၢ်ဧဲနီၤ, တၢ်တဲလၢပျၢၤလၢကစၢၤဧဲနီၤ. တဲဝဲဒၣ်လၢပှၤအံၤ ဒိၣ်တၢ်ဂ့ၤညါန့ၣ်နီၤ, တုၤဒၣ်လဲာ်လၢပှၤပိာ်ခွါမ့ၢ်ထံၣ်အီၤန့ၣ် ပှၤပိာ်ခွါသ့ၣ်တဖၣ်န့ၣ် စွဲခူသူၣ်အီၤဒီး ကၠဲးခူသူၣ်အီၤကိးဂၤဒဲးန့ၣ်လီၤနီၤ. ဖီမုၢ်ဃါန့ၣ်နီၤ, အဝဲမ့ၢ်ဖိမုၣ်တဂၤလၢအနၢ်လိၤ, ဖံးစၢၤမၤစၢၤမိၢ်ပၢ်တၢ်, ဒီးသူၣ်ဖးသးဆးလီၤနီၤ. မ့ၢ်ဖိမုၣ်တဂၤလၢအနၢ်လိၤယါဒီးနီၤ. အဝဲန့ၣ် အဝါသနာ်အိၣ်လၢအဟးဃုဒ့အီၣ်တၢ်ဒီးဟးဃုအီၣ်ဃုာ်အီၣ်တၢ်လၢပှၢ်ပူၤက့ၤနီၤ. တၢ်ဘၣ်မနုၤဃိလဲၣ် အမိၢ်ဟးဃုအီၣ်တၢ်ဆၢကတီၢ်အမိၢ်အိၣ်ဖျဲၣ်လီၤတမ့ၢ်ဧါနီၤ. အဃိသတးဒီး ဖိမုၣ်ဃါန့ၣ်နီၤ မ့ၢ်ဘၣ်ဃးဒီးတၢ်ဃုအီၣ်ဃုာ်အီၣ်တကပၤန့ၣ် အဝါသနာ်ဒိၣ်မးယါဒီးနီၤ. ဖိမုၣ်ဃါန့ၣ်နီၤ ကွဲထီၣ်လိာ်သးဒီးအသမုသကိးလီၤဒ်န့ၣ် အဝဲသ့ၣ်ဃုဒ့အီၣ်တၢ်ဒီးတၢ်လၣ်သ့ၣ်န့ၣ် ဘိကအိၣ်ကိးနံၤဒဲးညါမးနီၤ. အမိၢ်ဒီးပၢ်အီၤဒ်န့ၣ် တဲအီၤ ဘၣ်လံယါဒီးဖိမုၣ်ဧၢ, ဘၣ်လံယါဒီးနီၤ အိၣ်ဘှံးအိၣ်သါဝဲက့ၤ, နဟးက့ၤဃုန့ၢ်ပှၤတၢ်ဒီးတၢ်လၣ်အံၤန့ၣ် လၢအံၤပအီၣ်တလၢၤအီၣ်တကၠီတထီၣ်လၢၤဘၣ်. လၢအလီၤဘဲတနီၤဒီးလီၤဘဲခီလီၤဝံၤကန့ၣ်လီၤ. ဘၣ်လံယါဒီး, ဘၣ်ဆၣ်သနာ်က့ ဖိမုၣ်ဃါန့ၣ် အသမုသကိးမ့ၢ်ဟဲကိးန့ၣ် အဝဲလဲၤလီၤ. တၢ်နၤကိးလိာ်သး ယၤကိးလိာ်သးဘျီ သ့ၣ်ညါလီၤတမ့ၢ်ဧါနီၤ. အဝဲသ့ၣ်လဲၤလၢပှၢ်ပူၤလီၤ ဟးဃုဘ့အီၣ်တၢ်ဒီးတၢ်လၣ်သ့ၣ် ဟးဃုခူၣ်အီၣ်မနုၤဒ်နၤဒ်လဲၣ်န့ၣ် ဝါသနာ်ဂ့ၤမးနီၤ. ဘၣ်တနံၤန့ၣ် ဒ်အညီနုၢ်န့ၣ်ယါဒီးနီၤ, အသမုသကိးဟဲကိးဘျီဒ်န့ၣ် ဖိမုၣ်ဃါန့ၣ် ဝံၤထီၣ်ဒီးကုတဖျၢၣ်လီၤဒုး လဲၤပိာ်ဝဲဒၣ်အသမုသကိးခံန့ၣ်နီၤ. အဝဲသ့ၣ်ဒီသကိးတဖုအံၤ တုၤလၢလဲၤတုၤလၢပှၢ်ပူၤလီၤဒ်န့ၣ်, နၤထံၣ်တၢ်ဒိးဒီးနဒ့, ယၤထံၣ်တၢ်ဒိးဒီးယဒ့ယါဒီးနီၤ, နၤဒ့အီၣ်ယၤဒ့အီၣ်. ဖဲန့ၣ်နီၤ အဝဲသ့ၣ်ဟးနၤအံၤသ့ၣ်န့ၣ် ဟးအကၠီၤစုၤတယံၤလိာ်သးဘၣ်, ဟးဃုအီၣ်တၢ်ဒိးန့ၣ်ယါဒီးနီၤ, နမ့ၢ်ဟးပိာ်လိာ်သးခံဒုး နကန့ၢ်အီၣ်တၢ်ဒိးဝဲလဲၣ် မ့ၢ်ဧါ. အဃိသတးန့ၣ် ဖိမုၣ်ဃါဒီးအဝဲဟးဒၣ်အကျိၤအကျဲနီၤ, သမုသကိးခံဂၤသၢဂၤနၤအံၤသ့ၣ်န့ၣ် ဟးဒၣ်အကျိၤအကျဲ. အဝဲသ့ၣ်ဟးနၤအံၤသ့ၣ်န့ၣ် တမ့ၢ်လၢအဝဲသ့ၣ်ဟးကၠီၤစုၤလိာ်သးဖးယံၤဘၣ်နီၤ, မ့ၢ်ကိးကၠိလိာ်သးန့ၣ် ဟူလီၤယါဒီးနီၤ. ဖိမုၣ်ဃါန့ၣ် အဝဲဟးဃုဒ့အီၣ်တၢ်ဒိးလၢအံၤလၢန့ၣ်ဘျီဒုန့ၣ် အဝဲထံၣ်လၢသ့ၣ်တခိၣ်နီၤ. အဝဲကွၢ်ထီၣ်လၢသ့ၣ်တခိၣ်အံၤခံလိာ်လီၤဒုန့ၣ်နီၤ, သ့ၣ်တခိၣ်အံၤအိၣ်ညါဒီးအသၣ်တချုးတချုးတချုးမးနီၤ. အသၣ်န့ၣ်အိၣ်ဝဲဒၣ်တချုးတချုးလီၤဒုန့ၣ် အိၣ်ဝဲဒၣ်တပဲၢ်တပဲၢ်တပဲၢ်. အၢနီၤ, သ့ၣ်တခိၣ်အံၤလၢအတၢ်အိၣ်မူပူၤအံၤန့ၣ် အဝဲတထံၣ်ဘၣ်နီတဘျီဘၣ်နီၤ, သ့ၣ်တခိၣ်အံၤသ့ၣ်ဖးလီၤဆီညါက့ၤ. ဖဲန့ၣ်အဆၢကတီၢ်န့ၣ်နီၤ ကလံၤဟဲအူထီၣ်တထံၣ်ဘျီဒုန့ၣ် တၢ်နၢမူနၢဆှီထီၣ်ဘၣ်အီၤတခါနီၤ, နၢမူညါန့ၣ် လၢအတၢ်အိၣ်မူပူၤဒုးဘၣ်ဒီး တၢ်နၢမူတခါအံၤ အဝဲတနၢမူဘၣ်နီတဘျီက့ၤဘၣ်. နၢမူဒၣ်ဒုးနီၤ မ့ၢ်နၢမူဃီလိၤဖဲလဲၣ်, မ့ၢ်တၢ်နၢမူတခါအံၤ မ့ၢ်အိၣ်ဟဲဖဲလဲၣ်. ဖိမုၣ်ဃါန့ၣ် အဝဲအဲၣ်ဒိးသ့ၣ်ညါတပှၢ်လီၤယၤဒီးနီၤ. အဝဲကွၢ်ထီၣ်တၢ်သၣ်သ့ၣ်တဖၣ်အံၤဒီး တထံၣ်ပူၤဘၣ်နီတဘျီဘၣ်. အတၢ်အိၣ်မူပူၤအံၤန့ၣ် ကယဲၢ်မ့ၢ်တၢ်ဒိးတၢ်လၣ်တၢ်သူတၢ်သၣ်လၢပှၢ်ပူၤသ့ၣ်တဖၣ်အံၤန့ၣ် အါတက့ၢ်ဝဲသ့ၣ်ညါလီၤမးနီၤ. ဘၣ်မနုၤဃိလဲၣ်န့ၣ် အဝဲဟးဃုအီၣ်တၢ်ဒိးတၢ်လၣ် ဟးဃုဘီၣ်အီၣ်ဘီၣ် ဟးဃုခူၣ်အီၣ်တၢ်လၢပှၢ်ပူၤအံၤန့ၣ် စးထီၣ်လၢအနီၢ်ဆံးခါလံတမ့ၢ်ဧါနီၤ. အဃိသတးန့ၣ် ဖိမုၣ်ဃါန့ၣ် ကယဲၢ်မ့ၢ်တၢ်ဒိးတၢ်လၣ်သ့ၣ်သူဝၣ်သၣ်အမံၤလၢပှၢ်ပူၤသ့ၣ်တဖၣ်န့ၣ် အဝဲသ့ၣ်ညါလၢာ်ကၠီနီၤ, သ့ၣ်ညါဝဲဒၣ်ခဲလၢာ်. ဘၣ်ဆၣ်သနာ်က့ မ့မ့ၢ်သ့ၣ်တထူၣ်အံၤဒုး မ့ၢ်သ့ၣ်မနုၤဒ်လဲၣ်န့ၣ်နီၤ အဝဲတထံၣ်ဘၣ်နီတဘျီဒီး အဝဲတသ့ၣ်ညါဝဲဒၣ်က့ဘၣ်. ဖဲလၢအကွၢ်ထံကွၢ်ဆးဝဲဒၣ်သ့ၣ်တထူၣ်အံၤဆၢကတီၢ်ခါန့ၣ်နီၤ, ပှၤတဂၤ အိၣ်ဝဲဒၣ်လၢသ့ၣ်တခိၣ်အံၤခံလိာ်လီၤဒုန့ၣ် ဒ့အီၣ်ဝဲဒၣ်သ့ၣ်တထူၣ်အံၤအသၣ်ဃဲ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 နီၤ. ဖဲန့ၣ်နီၤ ပိာ်ခွါလၢသ့ၣ်ခံတဂၤအံၤ ကွၢ်လီၤဝဲဒၣ်ဖိမုၣ်ဃါဘျီဒုန့ၣ် နံၤထီၣ်ပၠးဝဲဒၣ်ဖိမုၣ်ဃါဒီး နဲၣ်ပၠးဝဲဒၣ်ဒီးသ့ၣ်သၣ်သ့ၣ်တဖၣ်အံၤဘျီဒုန့ၣ် အဲၣ်ဒိးတဲဝဲဒၣ်ဖိမုၣ်ဃါလၢ နဘၣ်သးအီၣ်က့ဧါ ယၤဒီးနီၤ. ဖိမုၣ်ဃါနၤအံၤသ့ၣ်န့ၣ် အိၣ်လၢတၢ်ဖီလာ်ဘျီ ကွၢ်ထီၣ်က့ၤပိာ်ခွါတဂၤအံၤဘျီဒုန့ၣ် ကျၢၤကျးလီၤခိၣ်ဒီး အဲၣ်ဒိးအီၣ်န့ၣ်လီၤ ယၤဒီးနီၤ. ဖဲန့ၣ် ဖိမုၣ်ဃါန့ၣ် အဝဲပာ်သူၣ်ပာ်သးဘၣ်ဝဲဒၣ်လၢ ပိာ်ခွါလၢအိၣ်လၢသ့ၣ်တထူၣ်အံၤအခံန့ၣ်နီၤ, မ့ၢ်ပိာ်ခွါတဂၤလၢဒိၣ်တၢ်ဖးဂ့ၤညါနၤဧၢနီၤ, လၢအတၢ်အိၣ်မူပူၤအံၤန့ၣ်နီၤ, ပိာ်ခွါဒိၣ်တၢ်ဂ့ၤကကါအံၤန့ၣ် အဝဲတထံၣ်ဘၣ်နီတဘျီက့ဘၣ်. မ့ၢ်ပိာ်ခွါတဂၤအံၤအိၣ်ဖဲလဲၣ်နီၤ. ဖိမုၣ်ဃါန့ၣ် ဆိကမိၣ်ထီၣ်ဝဲဒၣ်လၢ အီ ပိာ်ခွါတဂၤအံၤ ဘၣ်သ့ၣ်သ့ၣ် အကအိၣ်ဖဲ သဝီတယံၤတဘူးဒီးပသဝီတပဲၢ်တပၢ်အံၤလီၤအသးနီၤ. အဝဲနၤအံၤသ့ၣ်န့ၣ် အကဟဲဃုအီၣ်တၢ်ဒိးတၢ်လၣ်ဖဲ တယံၤတဘူးဖဲအံၤက့လီၤအသး. ဖိမုၣ်ဃါန့ၣ် ဆိကမိၣ်ဝဲဒၣ်ဒ်န့ၣ်ယါဒီး ဖိမုၣ်ဃါကျၢၤကျးလီၤအခိၣ်ဘျီဒ်န့ၣ် ပိာ်ခွါတဂၤအံၤန့ၣ်နီၤ ဟးက့ၤလီၤကၠီၤဝဲဒၣ်ဒီးသ့ၣ်သၣ်တခါအံၤတချုးလီၤဒ်န့ၣ်, တုၤလၢအဝဲတုၤလီၤလၢတၢ်ဖီလာ်လီၤဒီး အဝဲဒုးအီၣ်ဝဲဒၣ် ဖိမုၣ်ဃါန့ၣ်ယါဒီးနီၤ. အံၤ တၢ်လီၢ်ဃၢၤတၢ်နၢမူန့ၣ် တမ့ၢ်တၢ်အဂုၤအဂၤဧါနီၤ. တၢ်လီၢ်ဃၢၤ တၢ်နၢမူတၢ်တခါအံၤ အကဲသ့ၣ်သၣ်တခါအံၤလီၤမၢ်. အံၤ သ့ၣ်သၣ်တခါအံၤ နၢမူတၢ်ဒီး နၢမူနၢဆှီညါန့ၣ် လီၤအီၣ်လီၤအီမးလီၤနီၤ. ပိာ်မုၣ်ဃါန့ၣ် ဟံးန့ၢ်ဝဲဒၣ် သ့ၣ်သၣ်တချုးအံၤလၢ ပိာ်ခွါဖိတဂၤအစုလိၤဘျီဒုန့ၣ်နီၤ, ကဘၣ်အီၣ်ကလဲၣ်န့ၣ် အဝဲတအီၣ်ဘၣ်နီတဘျီဘၣ်အဃိန့ၣ် အဝဲတသ့ၣ်ညါဘၣ်မးနီၤ. ဖဲန့ၣ်ပိာ်ခွါဖိတဂၤအံၤ ထဲးန့ၢ်ဝဲဒၣ်သ့ၣ်သၣ်တခါအံၤတဖျၢၣ်ဘျီဒုန့ၣ် အဲၣ်လီၤဝဲဒၣ်ခံခီခွါကလးဘျီဒုန့ၣ်နီၤ, တၢ်အီၣ်ထီၣ်ဝဲဒၣ် အ့ၣ်ထီၣ်ဝဲဒၣ်သီၣ်ဝဲဒၣ်ကျီကျီမၤသးကၠိကၠိအဝဲက့မးနီၤ. ဖဲန့ၣ် ပိာ်မုၣ်ဃါနၤအံၤသ့ၣ်န့ၣ် အဝဲန့ၢ်ထီၣ်ဝဲဒၣ်ဒီးသ့ၣ်သၣ်တခါအံၤလီၤ အဝဲမၤဝဲဒၣ်ဒ်သိး ပိာ်ခွါဖိတဂၤအံၤ အတၢ်အဲၣ်လီၤပၠးအဘ့ၣ်န့ၣ်မးနီၤ. အဝဲအဲၣ်လီၤဝဲဒၣ်အဘ့ၣ်ခွါဘျီဒုန့ၣ် အဝဲအီၣ်ထီၣ်ဝဲတထံၣ်န့ၣ်အံၤနီၤ, မၤသးကၠိကၠိအဖိဒီးနၢမူဆၢဝံၣ်သိဝံၣ်ဘဲးညါန့ၣ် ပိာ်မုၣ်ဃါတဂၤ လၢအတၢ်အိၣ်မူပူၤန့ၣ်ဧါ, သ့ၣ်သၣ်ဝံၣ်သ့ၣ်သၣ်ဆၢယါအံၤန့ၣ် အဝဲတအီၣ်ဘၣ်နီတဘျီဘၣ်နီၤ. အဝဲအီၣ်ဘၣ်ဝဲဒၣ် သ့ၣ်သၣ်ဝံၣ်သိဆၢနၢမူယါယါအံၤန့ၣ် တၢတၢတဘျီလၢအတၢ်အိၣ်မူပူၤလီၤ. ဖဲန့ၣ်နီၤ ပိာ်မုၣ်ဃါန့ၣ် စံးဝဲဒၣ်ပိာ်ခွါဖိတဂၤအံၤလၢ မ့ၢ်နအိၣ်နဟဲဖဲလဲၣ်ဒိၣ်ခွါ, ဘျီဒုန့ၣ် သ့ၣ်တခိၣ်အံၤ ကဲသ့ၣ်မနုၤဒုလဲၣ်, တၢ်အံၤမနုၤဒုသၣ်လဲၣ်, သ့ၣ်သၣ်တခါအံၤ ဖးဝံၣ်ညါနီၤ, လၢယတၢ်အိၣ်မူပူၤန့ၣ်ဧါ, သ့ၣ်သၣ်လၢအဝံၣ်လီၤဆီကကါအံၤ ယတအီၣ်ပူၤဘၣ်နီတဘျီဘၣ်. သ့ၣ်သၣ်တခါအံၤ ပှၤကိးဝဲဒၣ်အမံၤဒ်လဲၣ်. ဖဲန့ၣ်နီၤ မ့မ့ၢ်လၢပိာ်ခွါဖိလၢအဒိၣ်တၢ်ဂ့ၤဒိၣ်တၢ်ဝါတဂၤအံၤဟီဒုန့ၣ် က့ၤစံးဆၢက့ၤဝဲဒၣ် မ့ၢ်လီၤ, ယၤန့ၣ် ယအိၣ်လၢမူခိၣ်လီၤ. ယသဝီန့ၣ်အိၣ်လၢမူခိၣ်လီၤ. ယၤဟီဒုန့ၣ် ယမံၤလၢ မုၢ်ဃါခွါလီၤ. မ့မ့ၢ်သ့ၣ်တထူၣ်အံၤဟီဒုန့ၣ် ပှၤကိးဝဲဒၣ်လၢသန့ထူၣ်, မ့မ့ၢ်လၢအသၣ်ဟီဒုန့ၣ် သန့သၣ်ယၤဒီး တုၤလၢပိာ်ခွါဖိတဂၤအံၤ က့ၤတဲပၠးက့ၤဝဲဒၣ် ဖိမုၣ်ဃါဝံၤဘျီဒုန့ၣ် ဖိမုၣ်ဃါန့ၣ် လီၤကမၢကမၣ်ညါ သန့ထူၣ် သန့သၣ် တနၢ်ဟူဘၣ်နီတဘျီဘၣ်. မ့မ့ၢ်တၢ်ဒိးတၢ်လၣ်လၢဃၣ်ဃၢၤ တၢ်သူတၢ်သၣ်လၢဃၣ်ဃၢၤဒု သ့ၣ်ညါဝဲဒၣ်လၢာ်လံနီၤ. မ့မ့ၢ်သန့သၣ်ဒီး သန့ထူၣ်အံၤဒု အဝဲတထံၣ်ဘၣ်ဒီး တနၢ်ဟူဘၣ်နီတဘျီဘၣ်. အခါအံၤဒု အဝဲထံၣ်ဘၣ်က့ၤ နၢ်ဟူဘၣ်မးတကးဝဲ ထံၣ်ဘၣ်က့ၤ ဘျီဒုန့ၣ် အီၣ်ပၠးဘၣ်ဝဲဒၣ်အသၣ်ဒံးနီၤ. အသၣ်နၤအံၤသ့ၣ်န့ၣ် ဝံၣ်လီၤဆီမ့ၢ်ဒံး တၢ်သူတၢ်သၣ် ဝံၣ်ဒိၣ်မ့ၢ်ဒံး တၢ်သူတၢ်သၣ်သ့ၣ်တဖၣ်လၢ အအီၣ်ဘူးဘၣ်ဝဲဒၣ်သ့ၣ်တဖၣ်န့ၣ်လီၤနီၤ. ဖဲန့ၣ် ဖိမုၣ်ဃါန့ၣ်နံၤထီၣ်ဘျီဒုန့ၣ် တမ့ၢ်ဘၣ်ဒိၣ်ခွါဧၢ, နလီၤလ့ယၤဟီဧါသၢနၤဒု, နတဲလၢနအိၣ်လၢမူခိၣ် နကဲမုၣ်ဃါခွါ, မ့ၢ်ဘၣ်ပၠးလဲၣ်ဒိၣ်ခွါ. ဖဲန့ၣ်နီၤ မုၣ်ဃါခွါ, ပှၤလၢအကိးလီၤသးလၢမုၣ်ဃါခွါတဂၤအံၤဟီဒုန့ၣ် တဲက့ၤဝဲဒၣ် ဖိမုၣ်ဃါလၢ အနီၢ်ကီၢ်လီၤ, ယၤန့ၣ် ယအိၣ်လၢမူခိၣ်လီၤ, ယဟဲလီၤလၢမူခိၣ်လီၤ. ဖဲန့ၣ်နီၤ မ့မ့ၢ်လၢဖိမုၣ်ဃါဟီဒုန့ၣ် က့ၤတဲက့ၤဝဲဒၣ် မုၣ်ဃါခွါတဂၤအံၤလၢ ပှၤကညီအပျ့ၤဃံတအိၣ်ဘၣ်ဒု, ကွၢ်ဖဲဘီၣ်သးတဲန့ၣ် ပတဲသ့လီၤတမ့ၢ်ဧါ. ယၤနၤအံၤသ့ၣ်န့ၣ် ယမ့ၢ်တဲနၤလၢယဟဲလီၤတဲာ်လၢမူခိၣ်, ယကဲမုၣ်ဃါမုၣ်နၤအံၤသ့ၣ်န့ၣ် ယတဲနၤသ့လီၤတမ့ၢ်ဧါ. ဖဲန့ၣ်နီၤ မ့မ့ၢ်လၢပှၤကိးလီၤသးလၢမုၣ်ဃါခွါတဂၤအံၤဟီဒုန့ၣ် အဝဲနံၤထီၣ်ဘျီဒုန့ၣ်, အနံၤထီၣ်နၤအံၤသ့ၣ်န့ၣ် ဂ့ၤတၢ်ဒုနီၤ, အဝဲနၤအံၤသ့ၣ်န့ၣ် ဒိၣ်တၢ်ဂ့ၤညါန့ၣ် ကပြုၢ်ကပြီၤက့လီၤနီၤ. အဝဲက့ၤတဲက့ၤဝဲဒၣ်ဖိမုၣ်ဃါလၢ နတနာ်အီၤယၤဧါ, နမ့ၢ်တနာ်ဘၣ်န့ၣ်ကွၢ်နီၤ. ဖဲန့ၣ်နီၤ အဝဲအူတရံးအသးတထံၣ်န့ၣ်နီၤ, အကယၢကယဲအတၢ်ကူတၢ်သိးသ့ၣ်တဖၣ်န့ၣ် ကပြုၢ်ကပြီၤန့ၣ်, အံၤအံၤနီၤ ဂ့ၤတၢ်ဒု, တၢ်လီၢ်ဃၢၤနီၢ်ကီၢ်လီၤဒီးနီၤ, မုၣ်ဃါခွါနီၢ်ကီၢ်လီၤဒီး, ကပြုၢ်ကပြီၤဒိၣ်တၢ်ဂ့ၤတၢ်ဒု. ဖဲန့ၣ်နီၤ ဖိမုၣ်ဃါန့ၣ် ယၤဒီးနီၤ သးနာ်အီၣ်နၤလံမးနီၤ, ဒီးဘၣ်မနုၤဃိလၢနအိၣ်လၢမူခိၣ်ဒီး နဟဲလီၤမၤမနုၤဒုဖဲအံၤလဲၣ်, နဟဲလီၤထံၣ်ဝဲလဲၣ်နီၤ, sorry နီၤ, နဟဲလီၤထီၣ်သ့ၣ်တခိၣ်အံၤ မၤမနုၤဒုလဲၣ်ယၤဒီး. ဖဲန့ၣ်မးဒီး မုၣ်ဃါခွါန့ၣ် အတၢ်တဲအီၤလၢ ပိာ်မုၣ်ဖိဧၢ, စးထီၣ်လၢယထံၣ်ဘၣ်နၤန့ၣ်ဧါ, ယသးအိၣ်ဘၣ်နၤ, ယအဲၣ်ခူသူၣ်ဘၣ်နၤဒီး ယအဲၣ်ဘၣ်နၤတထံၣ်ဃီလီၤ. နဒိၣ်တၢ်ဂ့ၤနဃံနလၤနလီၤအဲၣ်တဘိဘိအံၤန့ၣ်, လၢမူခိၣ်မ့ၢ်ဂ့ၤ, လၢဒူလၢၢ်ခိၣ်မ့ၢ်ဂ့ၤန့ၣ်, ယတထံၣ်ဘူးဘၣ်နီတဘျီဘၣ်. ဘျီဒုန့ၣ် နမ့ၢ်ပိာ်မုၣ်ဖိတဂၤလၢ အဟးဃုအီၣ်တၢ်ဒိးတၢ်လၣ်သ့ၣ်သူးဝၣ်သၣ်သ့ၣ်ဆူၣ်အဃိသတးန့ၣ်, ယလိၣ်ကဲထီၣ်ဝဲဒၣ်သန့တခိၣ်အံၤဒီး ယလိၣ်ကဲထီၣ်ယသးလၢပှၤကညီဘျီဒုန့ၣ်, ယဟဲအိၣ်ခိးတြီၤနခိၣ်ဒီး ယဟဲအိၣ်ခိးသဂၢၢ်နၤလီၤ. ပိာ်မုၣ်ဖိလၢအဃံအလၤဧၢ. စးထီၣ်ဖဲန့ၣ်နီၤ, ဖီမုၣ်ဃါဒီးမုၣ်ဃါခွါခံဂၤအံၤ အမဲာ်ချံထူၣ်လိၤလိာ်သးဘျီဒုန့ၣ်နီၤ, အဝဲသ့ၣ်အဲၣ်ဘၣ်လိာ်သးဒီး ကဲထီၣ်ဝဲဒၣ်ဒီတၢ်အဲၣ်တီန့ၣ်လီၤ. ကိးနံၤဒဲးကိးနံၤဒဲးဃၣ်ဃၣ်န့ၣ်နီၤ, ဖီမုၣ်ဃါန့ၣ် လဲၤလၢပှၢ်ပူၤဘျီဒုန့ၣ် လဲၤထံၣ်လိာ်သးဒီး မုၣ်ဃါခွါန့ၣ်ယါဒီး မ့ၢ်ဘျီဒုန့ၣ် လဲၤအီၣ်ဝဲဒၣ်သန့သၣ်သ့ၣ်တဖၣ်အံၤလၢဘျဲဘျဲအီၣ်မးနီၤ, လဲၤအိၣ်ဝဲဒၣ်သ့တနံၤကျၢၤ လဲၤအီၣ်သန့သၣ်လၢဘျဲဘျဲအီၣ်ဝံၤမး, မုၢ်ဘၣ်လီၤဟါလီၤခီမး ဖီမုၣ်ဃါန့ၣ် အဝဲဟးက့ၤဝဲဒၣ်လၢအဟံၣ်န့ၣ်လီၤ. တဘျီညါအံၤန့ၣ် အမ့ၢ်လဲၤလၢပှၢ်ပူၤနၤအံၤသ့ၣ်န့ၣ် အတကိးအသမုၣ်သကိးလၢၤဘၣ်. အသမုၣ်သကိးမ့ၢ်ဟဲကိးနၤအံၤသ့ၣ်န့ၣ် အဝဲတလဲၤပိာ်အသမုၣ်သကိးခံလၢၤဘၣ်. အဝဲမ့ၢ်လဲၤလၢပှၢ်ပူၤနၤအံၤသ့ၣ်န့ၣ် အဝဲလဲၤခူသူၣ်ဝဲဒၣ်တဂၤလီၤ. လဲၤဝဲဒၣ်ဒ်သိးဒီးအသမုၣ်သကိးသ့ၣ်သုတသ့ၣ်ညါတဂ့ၤ. အဒုန့ၣ် မ့ၢ်လဲၤလၢပှၢ်ပူၤဟီဒုန့ၣ် တဲဝဲဒၣ်အမိၢ်ပၢ်လၢ ကလဲၤဃုအီၣ်တၢ်ဒိးတၢ်လၣ်လီၤ. လဲၤဃုအီၣ်တၢ်ဒိးတၢ်လၣ်ဟးက့ၤအီၤဒီး တဟးက့ၤကၠီၤတၢ်ဒိးတၢ်လၣ်တၢ်သူတၢ်သၣ်နီတမံၤက့ဘၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, ဖီမုၣ်ဃါန့ၣ် အဲၣ်ဘၣ်လိာ်အသးဒီးမုၣ်ဃါခွါတဂၤအံၤဘျီဒုန့ၣ်, အဝဲသ့ၣ် အဲၣ်လိာ်သးဒိၣ်တလၢအဃိသတးဒီးနီၤ, ဖီမုၣ်ဃါန့ၣ် လီၤကမၣ်ဝဲဒၣ်ဒီး မုၣ်ဃါခွါတဂၤအံၤန့ၣ်လီၤ. အဘၣ်တဲဒ်တမံၤဟီဒုန့ၣ်နီၤ, ဖီမုၣ်ဃါန့ၣ် အဝဲလဲၤအီၣ်သန့သၣ်သ့ၣ်တဖၣ်အံၤနၤအံၤသ့ၣ်န့ၣ် အဝဲကဟးက့ၤကၠီၤဒုး အတၢ်အဲၣ်တီခွါ အတၢ်ပိာ်ခွါမုၣ်ဃါခွါန့ၣ် တအဲၣ်က့ၤကၠီၤဘၣ်နီၤ. မုၣ်ဃါခွါန့ၣ် အတၢ်တဲအီၤလၢ သန့သၣ်သ့ၣ်တဖၣ်အံၤန့ၣ် ပှၤလၢအဂုၤအဂၤ ပှၤလၢအဃၣ်ဃၢၤမ့ၢ်အီၣ်ဘၣ်ဖုးတဂၤဂၤန့ၣ် သန့တခိၣ်အံၤ အကလီၤမၢ်ကွံာ်လီၤ. မ့ၢ်ဘျီဒုန့ၣ် နၤဒီးယၤအီၤဒီး ပတန့ၢ်ထံၣ်ဘၣ်လီၤပသးလၢၤဘၣ်ယၤဒီးနီၤ. မုၣ်ဃါခွါန့ၣ် တဲဝဲဒၣ်ဒီး တဲတုၤသ့ၣ်ညါဝဲဒၣ် ဖီမုၣ်ဃါဒ်န့ၣ်န့ၣ်လီၤ. ဖီမုၣ်ဃါန့ၣ် အဲၣ်ဘၣ်ဒီးမုၣ်ဃါခွါဘျီဒုန့ၣ် လီၤကမၣ်ဒီးမုၣ်ဃါခွါဘျီဒုန့ၣ် အခါအံၤဖီမုၣ်ဃါတဂၤ နီၣ်လီၤအသးဒီး ဒၢထီၣ်ဝဲဒၣ်ဒီးမုၣ်ဃါခွါလံ. ဖီမုၣ်ဃါန့ၣ်နီၤ ကိးမုၢ်နံၤကိးမုၢ်နံၤဒဲးန့ၣ် လဲၤဝဲဒၣ်လၢပှၢ်ပူၤဒီး လဲၤထံၣ်လိာ်သးဒီးအတၢ်အဲၣ်တီ မုၣ်ဃါခွါဘျီဒုန့ၣ်နီၤ, တၢ်အဲၣ်သ့ၣ်တဖၣ်အဖီဖးထီၣ်ဒီးမုၣ်ဃါခွါဘျီဒုန့ၣ်နီၤ, မ့ၢ်ဘၣ်တဲန့ၣ် ဖီမုၣ်ဃါန့ၣ် အဝဲမ့ၢ်တအီၣ်ဘၣ်သန့သၣ်သ့ၣ်တဖၣ်အံၤဘၣ်န့ၣ် အဝဲအိၣ်တကဲလၢၤဘၣ်. ဘၣ်မနုၤဃိလဲၣ်န့ၣ် သန့သၣ်န့ၣ် ဝံၢ်ဆၢနၢမူဝံၢ်သိညါန့ၣ်နီၤ, အဃိသတးန့ၣ် အဝဲမ့ၢ်တအီၣ်ဘၣ်လၢၤဘၣ်န့ၣ် အဝဲအိၣ်တကဲဘၣ်. ဘျီဒုန့ၣ် အဝဲအဲၣ်ဘၣ်ဝဲဒၣ်မုၣ်ဃါခွါတဂၤအံၤ တုၤဒၣ်လဲာ်လၢအဟ့ၣ်လီၤအနီၢ်ခိလၢာ်လံတမ့ၢ်ဧါနီၤ. ဖဲန့ၣ်နီၤ ဖီမုၣ်ဃါန့ၣ် စံးဝဲဒၣ်မုၣ်ဃါခွါလၢ ကၠီဧၢ ယၤဒီးနီၤ, တၢ်လၢသန့သၣ်အံၤန့ၣ် အဝံၣ်ညါနီၤ, ယတၢ်အိၣ်မူပူၤအံၤဧါ, ယစးထီၣ်ထံၣ်ဘၣ်ဒီးကၠီမး ယအီၣ်ဘၣ်သန့သၣ်အံၤလီၤ. မ့မ့ၢ်လၢမုၣ်ဃါခွါဒုန့ၣ် နံၤထီၣ်ဒီး ကွၢ်လီၤဝဲဒၣ် ဖီမုၣ်ဃါအမဲာ်လၢအသးနါပှၢ်လိၤဘျီဒုန့ၣ်နီၤ, မုၣ်ဃါခွါန့ၣ် တဲက့ၤဝဲဒၣ်ဖီမုၣ်ဃါလၢ နကအီၣ်ဘၣ်ဝဲလဲၣ်. တၢ်လၢသန့သၣ်န့ၣ် လၢဒူလၢၢ်ခိၣ်အံၤန့ၣ် တအိၣ်ဘၣ်. သန့ထူၣ်အံၤန့ၣ် လၢဒူလၢၢ်ခိၣ်လၢဟီၣ်ခိၣ်ချၢအံၤန့ၣ် တၢ်တဟ့ၣ်အခွဲးလၢကဟဲမဲထီၣ်ဒီး ကဟဲဖီထီၣ်သၣ်ထီၣ်ဘၣ်. တၢ်လၢသန့ထူၣ်သန့သၣ်န့ၣ်န့ၣ် အအိၣ်လၢမူခိၣ်လီၤ. အကဲဝဲဒၣ်မုၣ်ဃါသ့ၣ်တဖၣ်အတၢ်အီၣ်မး. တၢ်လၢသန့သၣ်အံၤန့ၣ် နမ့ၢ်အီၣ်န့ၣ်ဧါ, နတဘၣ်သးအီၣ်မ့ၤအီထံလၢၤဘၣ်. နမ့ၢ်အီၣ်ဘၣ်န့ၣ် လီၤဂာ်ဒ်သိးဒီး နအီၣ်ဘၣ်တၢ်ခဲလၢာ်ခဲဆ့လီၤ. တလိၣ်နအီၣ်မ့ၤအီထံ, တလိၣ်နအီၣ်တၢ်ဒိးတၢ်လၣ်သ့ၣ်မနုၤသ့ၣ်နီတမံၤလၢၤဘၣ်. အထုးအကၠီအကံၢ်အကၠီသ့ၣ်မနုၤသ့ၣ်န့ၣ် ကဲထီၣ်သွံၣ်ထံဖံးညၣ်ဘျီဒုန့ၣ် ကဲထီၣ်တၢ်ဂံၢ်တၢ်ဘါလၢလၢပှဲၤပှဲၤလီၤယၤဒီးနီၤ. ဖဲန့ၣ် မုၣ်ဃါခွါန့ၣ် အတၢ်ရှင်းပြ ရှဲပြဝဲဒၣ် ဖီမုၣ်ဃါဒ်န့ၣ်န့ၣ်လီၤ. မ့မ့ၢ်လၢဖီမုၣ်ဃါဟီဒုန့ၣ်နီၤ ပာ်လီၤဝဲဒၣ်အခိၣ်သၣ်ဃံလၢ မုၣ်ဃါခွါတဂၤအသးနါပှၢ်လိၤဘျီဒုဒီး တဲက့ၤဝဲဒၣ်မုၣ်ဃါခွါလၢ အီ မ့ၢ်အီၤကၠီဧၢ, တၢ်လီၢ်ဃၢၤ တၢ်လီၢ်ဃၢၤ. အဃိသတးန့ၣ် တၢ်သၣ်တခါအံၤ သန့သၣ်တခါအံၤ ဝံၣ်ညါန့ၣ် ယတအီၣ်ဘၣ်နီတဘျီဘၣ်န့ၣ် ကဘၣ်မ့ၢ် ကဘၣ်မ့ၢ်. မ့ၢ်ကၢ်န့ၣ်ကၠီဧၢ, လၢနတဲလၢနဟံၣ်မူခိၣ်န့ၣ်ဒုး သန့ၤသၣ်ဒီဒူၣ်သ့နီၤ, သန့ၤထူၣ်ဒီဒူၣ်သ့ ဒီဒူၣ်ဝဲယၤဒ့မုၣ်ဧၢ, လၢမူခိၣ်န့ၣ် လၢကၠီဟံၣ်န့ၣ်ယၤ, သန့ၤထူၣ်ညါန့ၣ် ရဲၣ်လိာ်သးတလၢမဲာ်တလၢနါ, အီၣ်ဂ့ၤတကဲအီၣ်ဂ့ၤတကီလၢၤဘၣ်, အိၣ်ဒီဒူၣ်ညါ. အံၤအံၤ, မ့ၢ်အီၤကၠီ, မ့ၢ်ဝဲယၤ, ဒ့မုၣ်ဖိမုၣ်ဃါဧၢ. ဘျီဒုန့ၣ်နီၤ ဖိမုၣ်ဃါန့ၣ် ကွၢ်ထီၣ်ဝဲဒၣ် မုၣ်ဃါခွါမဲာ်ဘျီဒုန့ၣ်, ကၠီဧၢ, ယကသါကတဲပျးနၤတၢ်တခါ, နကတဲပျးယၤမနုၤဒ်လဲၣ်တဲသု. ကၠီဧၢ, ယဒၢထီၣ်လံ. တုၤလၢမုၣ်ဃါခွါနၢ်ဟူဝဲဒၣ် ဖိမုၣ်ဃါအဒၢထီၣ်လံဘျီဒုန့ၣ်နီၤ, မုၣ်ဃါခွါန့ၣ် အမဲာ်နါဟးဂီၤညီတစဲးဖိနၤ. မ့မ့ၢ်လၢဖိမုၣ်ဃါထံၣ်ဝဲဒၣ်မုၣ်ဃါခွါအမဲာ်သၣ်ဟးဂီၤဘျီဒုန့ၣ်နီၤ, စံးဝဲဒၣ်ဘၣ်လဲၣ်ကၠီ, နမဲာ်တမုာ်နါတမုာ်, ဘၣ်လဲၣ်. မုၣ်ဃါခွါအီၤဒု တဲက့ၤအီၤလၢ တဘၣ်နီတမံၤဘၣ်ယၤဒီးနီၤ, နဒၢထီၣ်ဒီးအဂ့ၤလီၤယၤဒီး, နတဲယၤ, ပကန့ၢ်ဝဲဒၣ်ပချံပသၣ်ပစၢၤပသွဲၣ်လံယၤဒီးနီၤ. ဖဲန့ၣ်မးဒီး မုၣ်ဃါခွါန့ၣ် နံၤထီၣ်က့ၤဝဲဒၣ်န့ၣ်လီၤနီၤ. တနံၤဘၣ်တနံၤ တလါဘၣ်တလါဒီး ဖိမုၣ်ဃါတဂၤ အဟၢဖၢဟဲဖျါထီၣ်ကယီကယီလံ. မ့မ့ၢ်လၢခီၣ်ထံးခါဒု အမိၢ်ဒီးပၢ်ဆိကမိၣ်ဝဲဒၣ်လၢသးဖိမုၣ်တဂၤ မ့ၢ်အီၣ်တၢ်အါဘျီဒုန့ၣ် အဘီၣ်ထီၣ်ဟီအမါနီၤ. ဘျီဒုန့ၣ် ဖိမုၣ်ဃါန့ၣ် ဒ်သိးဒီးအမိၢ်ပၢ်တံၤသကိးသ့ၣ် သုတပာ်သူၣ်ပာ်သးဘၣ်တဂ့ၤ, သုတယံာ်မံၤတဂ့ၤအဂီၢ်န့ၣ်မးနီၤ. အဝဲတဲဒၣ်ပှၤတတီၤညါအံၤ သးအီၣ်တၢ်ဝံၣ်ထီၣ်တၢ်ဒုး သးအီၣ်တၢ်ဆူၣ်ထီၣ်ဘျီဒုန့ၣ် သးဟၢဖၢတဖျၢၣ်အံၤ ဒိၣ်ထီၣ်မးဒိၣ်ထီၣ်လီၤနၤဧၢ, တဘျီညါအံၤ သးအီၣ်တၢ်ဝံၣ်ဒီးသးဘီၣ်ထီၣ်က့ၤ တဲဝဲဒၣ်မးနီၤ. ကၢ်သိးဒီးအမိၢ်ပၢ်အသမုၣ်သကိးသ့ၣ် ပှၤသဝီဖိသ့ၣ်တဖၣ် သုတသ့ၣ်ညါတဂ့ၤအဂီၢ်ယၤဒီးနီၤ, သုတပာ်သူၣ်ပာ်သးတဂ့ၤအဂီၢ်ယၤဒီး တၢ်မ့ၢ်သးဒ်ယံာ်ထီၣ်ဒီး အဟၢဖၢတဖျၢၣ်အံၤဒ်ဒိၣ်ထီၣ်မးနီၤ. တၢ်နအီၣ်တၢ်မ့ၢ်ဝံၣ် နမ့ၢ်ဘီၣ်ထီၣ်ဒုး နကမဲာ်နနါ နစုဒ့ခီၣ်ဒ့သ့ၣ်နၤသ့ၣ် ကဘၣ်ဘီၣ်ထီၣ်ဝဲက့ၤသုနီၤ. ဘၣ်ဆၣ်သနာ်က့ ဖိမုၣ်ဃါတဂၤ အဘီၣ်ထီၣ်တၢ်တခါအံၤ ဘီၣ်ထီၣ်ဝဲဒၣ်ထဲအဟၢဖၢတဖျၢၣ်လီၤနီၤ. ဘၣ်တနံၤန့ၣ် ဖိမုၣ်ဃါတဂၤ ဝံထီၣ်ဝဲဒၣ်ဒီးကုတဒုလီၤဒုန့ၣ် လဲၤဝဲဒၣ်လၢပှၢ်ပူၤန့ၣ်နီၤ. လဲၤဝဲဒၣ်လၢပှၢ်ပူၤလီၤဒုန့ၣ် လဲၤဝဲဒၣ်လၢသန့တခိၣ်အံၤခီၣ်ထံးလီၤဒုန့ၣ်, ဝ့ၢ်ကၠီ, ဝ့ၢ်ကၠီမုၣ်ဃါ, ကၠီမုၣ်ဃါဧၢ. ကိးဘျီကိးဘျီန့ၣ်နီၤ အဝဲဟဲပၢၢ်ထီၣ်တထံၣ်န့ၣ် အဝဲထံၣ်ဝဲဒၣ် အတၢ်အဲၣ်တီခွါအိၣ်ခိးသဂၢၢ်လီၤအခိၣ်မးမးလီၤမးနီၤ. ဘၣ်ဆၣ်သနာ်က့ မ့မ့ၢ်တၢ်တဘျီညါအံၤဟီဒုန့ၣ် အဝဲဟဲတုၤန့ၣ် အဝဲဘၣ်ကိးညါန့ၣ်နီၤ အိၣ်တကၠိၢ်ဖိမး မုၣ်ဃါခွါန့ၣ် ဟဲဖျါထီၣ်ဟဲပၢၢ်ထီၣ်ဝဲဒၣ်လၢတၢ်မဲာ်တမုာ်နါတမုာ်ပူၤန့ၣ်လီၤနီၤ. ဟါ, ကၠီမုၣ်ဃါခွါဧၢ, ယကိးနၤညါတဘျုးထံၣ်ညါဒီး မ့ၢ်နအိၣ်ဖဲလဲၣ်, မ့ၢ်နလဲၤက့ၤဖဲလဲၣ်. နကိးကၠီန့ၣ် ကၠီနၢ်ဟူလီၤ. သနာ်က့ လၢမူခိၣ်န့ၣ် လၢယဟံၣ်န့ၣ် ယတၢ်ဂ့ၢ်ကီအိၣ်တစဲးဖိအဃိသတးန့ၣ် နကိးယၤနၤအံၤသ့ၣ်န့ၣ် ယကဟဲတထံၣ်ဃီဒီး ယတချုးက့ၤဘၣ်မးနီၤ. မုၣ်ဃါခွါန့ၣ် တၢ်တဲက့ၤအီၤကန့ၣ်ဘျီဒုန့ၣ် မ့မ့ၢ်လၢ ဖိမုၣ်ဃါအီၤဒုန့ၣ် အီ ကန့ၣ်ဟီဧါယၤဒီးနီၤ, တဘၣ်နီတမံၤဘၣ်ယၤဒီး, ဖဲန့ၣ်အဝဲသ့ၣ်အဲၣ်လီၤကွံလိာ်သးလီၤဒုန့ၣ် တၢ်အဲၣ်ဖီဖးဒီးခံဂၤန့ၣ်မးနီၤ, မ့ၢ်ဘျီဒုန့ၣ် အီၣ်ပၠးဝဲဒၣ်ဒီးသန့သၣ်ကးကးမးနီၤ. ဖဲန့ၣ်နီၤ ဖိမုၣ်ဃါန့ၣ် ကွၢ်ဝဲဒၣ်အတၢ်အဲၣ်တီခွါမုၣ်ဃါခွါအမဲာ်လၢထံထံဆးဆးဘျီဒုန့ၣ်နီၤ, ကၠီဧၢ, ယဟၢဖၢတဖျၢၣ်အံၤဧါ, တနံၤဘၣ်တနံၤ တလါဘၣ်တလါန့ၣ် ဒ်ယံာ်ထီၣ်ဒီးဒ်ဒိၣ်ထီၣ်လီၤ. ခဲကီးန့ၣ် ပပာ်ဘံၣ်ပာ်ဘၢအီၤတန့ၢ်လၢၤဘၣ်. ကၠီဧၢ, နမ့ၢ်အဲၣ်ဒ့မုၣ်ဖိမုၣ်ဃါန့ၣ်ဧါ, ဝံသးစူၤက့ၤဝဲလၢာ်လၢမူခိၣ်လၢာ်တဂ့ၤမး. ဝံသးစူၤဟဲအိၣ်ဒီးဒ့မုၣ်လၢဒူလၢာ်ခိၣ်အံၤနီၤ, ဖျီသးဒီးဒ့မုၣ်ဘျီဒုန့ၣ် ပကအိၣ်လၢတၢ်အဲၣ်တၢ်ကွံပူၤတစိၤလၢပသးလီၤယၤ, နီၤကၠီနီၤ. ဘၣ်ဆၣ်သနာ်က့ မ့မ့ၢ်လၢမုၣ်ဃါခွါဒုန့ၣ် တဲက့ၤဝဲဒၣ်ဖိမုၣ်ဃါလၢ ကၠီန့ၣ်ကၠီဘၣ်သးအိၣ်လီၤ. ကၠီဘၣ်သးဖျီသးတဲနၤ, ကၠီဘၣ်သးအိၣ်တီၢ်ဖဲဖဲအံၤတကဲလၢာ်လံဘၣ်. ဘၣ်ဆၣ်သနာ်က့ မ့မ့ၢ်လၢ ယမိၢ်ဒီးယပၢ် ယဘူးတံၢ်ဆွေမျိုးသ့ၣ်ဟီဒုန့ၣ် အတဘၣ်သးယၤဒီးနၤဘၣ်ဒ့မုၣ်. ကၠီဟဲစဲးခံနာ်က့သ့ၣ်န့ၣ်ဧါ, ကၠီဘၣ်တဲအါတၢ်ဒီးအဝဲသ့ၣ်ခီဖျိလၢ နၤဒီးကၠီတၢ်ဂ့ၢ်လီၤဒ့မုၣ်ဧၢ. ဖဲန့ၣ်နီၤ မ့မ့ၢ်လၢ ဖိမုၣ်ဃါဒုန့ၣ် အမဲာ်သၣ်လီၤမှဲၤဝဲန့ၣ်နီၤ, ကၠီဧၢ, မၤဝဲတမံၤမံၤမး, မ့တမ့ၢ်ဘၣ်ဒုး ယၤဒုး ယကဘၣ်မဲာ်ဆှး, ယကဘၣ်လီၤဟီၣ်စၢ်လၢ ပှၤဒူဖိသဝီဖိအကျါလီၤယၤဒီး တဘၣ်လိၣ်နသးကိၢ်တဂ့ၤ ဒ့မုၣ်, ကၠီကက့ၤတဲကၠီမိၢ်ကၠီပၢ်တုၤလၢန့ၣ်, ကၠီကဃ့အီၤအခွဲးခံထံၣ်, တၢတထံၣ်န့ၣ် ကၠီကဟဲလီၤဖျီသးဒီးနၤ, ကၠီကဟဲအိၣ်ဒီးနၤန့ၣ် မ့ၢ်အဝဲသ့ၣ်ဘါသးက့ဧါ, မ့ၢ်ဟ့ၣ်ဝဲအခွဲးကသ့ဧါ, အဟ့ၣ်ဝဲအခွဲးမ့ၢ်တသ့ဘၣ်ဟီဒုန့ၣ် ကၠီကဃ့ဒီးအခွဲးတခါလၢ ကၠီကက့ၤထီၣ်ကိးနၤလၢမူခိၣ်ဘျီဒုန့ၣ် ကၠီကက့ၤဖျီသးဒီးနၤလၢမူခိၣ်, အဝဲန့ၣ်အီၤဒီး မ့ၢ်အဝဲသ့ၣ် ဟ့ၣ်အခွဲးကသ့ဧါယၤဒီး ကဘၣ်ဃုထၢဝဲတခါခါ, အဝဲသ့ၣ်မ့ၢ်တအဲၣ်လၢကၠီက့ၤကိးနၤလၢမူခိၣ်ဘၣ်န့ၣ်န့ၣ် ကၠီကဟဲလီၤအိၣ်ဒီးနၤလၢဒူလၢၢ်ခိၣ်အံၤ, ကၠီကဖျီသးဒီးနၤ, ကၠီကအိၣ်တီၢ်ဒီးနၤဖဲအံၤလီၤ. အဝဲသ့ၣ်မ့ၢ်တအဲၣ်ဘၣ်ဟီဒုန့ၣ် ကၠီကက့ၤထီၣ်ကိးနၤလၢန့ၣ် လီၤဒုန့ၣ် ကၠီကက့ၤအိၣ်ဒီးနၤလၢန့ၣ် က့ၤဖျီသးဒီးနၤလၢန့ၣ်လီၤယၤဒီးနီၤ. မုၢ်ဃါခွါန့ၣ်တုၤလၢ တဲက့ၤဝဲဒၣ် ဖီမုၢ်ဃါဒ်န့ၣ်ဘျီဒုန့ၣ် ဖီမုၢ်ဃါတဂၤ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ဒီး နံၤထီၣ်ဆၢက့ၤဝဲဒၣ် မုၢ်ဃါခွါဒီးနီၤ အဝဲသ့ၣ်ခံဂၤ ပှဲၤဝဲဒၣ်ဒီးတၢ်အဲၣ်တၢ်ကွံဒီးနီၤ တၢ်အဲၣ်သ့ၣ်တဖၣ်အဖီဖးထီၣ်ဝဲဒၣ်န့ၣ်လီၤ. မုၢ်ဃါခွါန့ၣ်နီၤ က့ၤတဲဘၣ်အမိၢ်ကၢ်န့ၣ်ယါဒီး ကၢ်သိးဒီးအတဲဝဲဒၣ်ဖီမုၢ်ဃါန့ၣ် ကဲ, ယကလဲၤဖျီသးဒီး ယတၢ်ပိာ်မုၣ်လီၤယါဒီးနီၤ, ယတၢ်ပိာ်မုၣ်န့ၣ် အဒၢထီၣ်လၢယၤလံ, ယကဘၣ်ဟံးမူဒါလီၤဒ်ယမ့ၢ်ပိာ်ခွါတဂၤဒီး ယကလဲၤဖျီသးဒီးအီၤ, ယကလဲၤအိၣ်ဒီးအီၤ, သုဟ့ၣ်ခွဲးသ့ဧါ, မ့ၢ်တသ့ဘၣ်ဟီဒုန့ၣ် ယကဟးက့ၤကိးအီၤလၢမူခိၣ်အံၤ, ဘျီဒုန့ၣ် ယကဖျီသးဖဲဖဲအံၤ ပကအိၣ်ကဆိးဖဲအံၤမး ကသ့ဧါ. က့ၤတဲဝဲဒၣ်အမိၢ်ပၢ်ဘူးတံၢ်ဆွေမျိုးသ့ၣ်ကၢ်န့ၣ်ယါဒီးနီၤ, မ့မ့ၢ်လၢအမိၢ်ပၢ်ဘူးတံၢ်ဆွေမျိုးဒုး ပှၢ်သူၣ်အ့န့သးအ့န့လဲၤလၢ်ယါဒီးနီၤ, သုဆိကမိၣ်ကွၢ်သ့နီၤ, မုၢ်ဃါခွါဒီတဂၤညါဒၣ်လဲာ်အဲၣ်ဒီးပှၤကညီ ဒူလၢၢ်ခိၣ်မုၣ်ဘျီဒုန့ၣ် လၢအမိၢ်အပၢ်သ့ၣ်တဘၣ်သးဘၣ်တကါက့ၤတမ့ၢ်ဧါ. ဖဲန့ၣ်နီၤ မုၢ်ဃါခွါအမိၢ်အပၢ်န့ၣ် ကနၣ်ထံတယာ်ထံဒၣ်မးနီၤ, ဒီးသူၣ်အ့န့သးအ့န့ပၠးက့ၤ အဘူးတံၢ်ဆွေမျိုးနၤအံၤသ့ၣ်န့ၣ် တဘၣ်သူၣ်ဘၣ်သးယ့ၢ်ဘၣ်, ဘၣ်ဆၣ်နၤအံၤမၤတဘၣ်လၢၤဘၣ်နီၤ, တၢ်အံၤမ့ၢ်တပျဲအိၣ်အီၤ မ့ၢ်တပျဲအီၤအိၣ်ဖဲဖဲအံၤဘၣ်ဒီး အဝဲကလဲၤအိၣ်လၢဒူလၢၢ်ခိၣ် ကဘၣ်တၢ်နးတၢ်ဖှီၣ်ပှၤတဃဲး တၢ်အံၤဒုး တလီၤဆီလီၤဘၣ်ယါဒီးနီၤ, အဝဲသ့ၣ်နၤအံၤသ့ၣ်န့ၣ် အဖိခွါအိၣ် အဖိခွါတဂၤအံၤလီၤဘျီဒုန့ၣ် တဘၣ်သးထံၣ်လၢအဖိခွါဘၣ်ကီဘၣ်ခဲယ့ၢ်ဘၣ်. ဖဲန့ၣ်အမိၢ်ပၢ်သ့ၣ်န့ၣ် အဘူးတံၢ်ဆွေမျိုးသ့ၣ်န့ၣ် ဟ့ၣ်ဝဲဒၣ်အီၤခွဲးလၢ နတဘၣ်လဲၤအိၣ်လၢဒူလၢၢ်ခိၣ်ဘၣ်ယါဒီးနီၤ, ဟးက့ၤကိးနတၢ်ပိာ်မုၣ်န့ၣ် ဟးက့ၤဖျီသးဖဲအံၤဘၣ်လံ ဟးက့ၤအိၣ်ဖဲဖဲအံၤဘၣ်လံယါဒီးနီၤ. တုၤလၢအမိၢ်အပၢ် အဒီပုၢ်ဒီဝဲၢ်ဘူးတံၢ်ဆွေမျိုးသ့ၣ်တဖၣ်န့ၣ် တူၢ်လိာ်အီၤဘျီဒုန့ၣ်နီၤ, မုၢ်ဃါခွါတဂၤ ပှဲၤဝဲဒၣ်ဒီးတၢ်သူၣ်ခုသးခုဒီး ကရီကဒးဟဲလီၤဝဲဒၣ်လၢ ဒူလၢၢ်ခိၣ်ဘျီဒုန့ၣ် ဟဲထံၣ်လိာ်အသးဒီး ဖီမုၢ်ဃါန့ၣ်လီၤ. ကဲ, ဒ့မုၣ်ဖီမုၢ်ဃါဧၢ, တဘျီညါအံၤနၤဒီးယၤခံဂၤ ပကအိၣ်ဘၣ်ဒ်သိးသိးလီၤ. ဟါ, ကၠီဧၢ, ပကအိၣ်ဘၣ်ဒ်သိးသိးလီၤမ့ၢ်ဧါ, နကအိၣ်တီၢ်ဒီးဒ့မုၣ်န့ၣ်. ဖဲန့ၣ်နီၤ မုၢ်ဃါခွါန့ၣ် ဖူလဲၤဝဲဒၣ် ဖီမုၢ်ဃါအဘီပာ်ဖိတထံၣ်ဘျီဒုန့ၣ်, ဒ့မုၣ်ဖီမုၢ်ဃါဧၢ, ယမိၢ်ယပၢ်သ့ၣ်န့ၣ် တဟ့ၣ်ယၤအခွဲးလၢယကအိၣ်တီၢ်ဒီးနၤလၢဒူလၢၢ်ခိၣ်ဘၣ်. မ့မ့ၢ်နကဟဲအိၣ်ဒီးယၤလၢမူခိၣ်ဒုး အဝဲသ့ၣ်ဟ့ၣ်ဝဲအခွဲးဒီး အဘၣ်သူၣ်ဘၣ်သးဝဲဒၣ်လီၤ. ဟါ, မ့ၢ်အီၤကၠီ, ဒ့မုၣ်ကလဲၤအိၣ်ပိာ်ဘၣ်နခံလၢမူခိၣ်ဧါ. အံၤအံၤ, ဒ့မုၣ်သးခုဒၣ်ဒုး စးထီၣ်ဖဲန့ၣ်နီၤ အဝဲသ့ၣ်ခံဂၤဖီဟုထီၣ်လိာ်သးဒီး ယူၤထီၣ်ဝဲဒၣ်လၢမူခိၣ်ဒီးနီၤ, က့ၤကိးဝဲဒၣ်ဖီမုၢ်ဃါလၢ အဟံၣ်အဃီလၢမူခိၣ်န့ၣ်န့ၣ်လီၤယၤဒီး ဖီမုၢ်ဃါန့ၣ်နီၤ တုၤလၢအဝဲလဲၤပိာ်အတၢ်အဲၣ်တီခွါခံလၢမူခိၣ်ဘျီဒုန့ၣ်နီၤ, ပှၤအံၤ အဝဲထံၣ်ဝဲဒၣ်သန့ထူၣ်သ့ၣ်တဖၣ်န့ၣ် ရဲၣ်လီၤသးညါတဂ့ၤတဂ့ၤ, သန့ထူၣ်သန့အသၣ်သ့ၣ်တဖၣ်န့ၣ် ကပြုၢ်ကပြီၤညါန့ၣ် ကွၢ်ညါန့ၣ် တလၢမဲာ်တလၢမဲာ်မးလီၤနီၤ. ဖဲန့ၣ်နီၤ အဝဲသ့ၣ်သ့ၣ်နံၤဖးသီ ဘျီဒုန့ၣ် အဝဲသ့ၣ်ဖျီသးယါဒီး ဖျီသးလၢဒိၣ်ဒိၣ်မုၢ်မုၢ်ကံကံကဲကဲ, မုၢ်ဃါခွါလၢအဂုၤအဂၤ, မုၢ်ဃါမုၣ်လၢအဂုၤအဂၤသ့ၣ်တဖၣ်န့ၣ်နီၤ, ဟဲဝဲဒၣ်အဝဲသ့ၣ်တၢ်ဖျီတဘျီညါအံၤန့ၣ်လီၤ. မုၢ်ဃါမုၣ်လၢအဲၣ်ခူသူၣ်ဘၣ်မုၢ်ဃါခွါတဂၤအံၤန့ၣ်နီၤ, မုၢ်ဃါမုၣ်သ့ၣ်တဖၣ်လၢအဲၣ်ခူသူၣ်ဘၣ်မုၢ်ဃါခွါတဂၤအံၤဟီဒုန့ၣ် အဝဲသ့ၣ်သူၣ်တမံသးတမုာ်ဘၣ်မးနီၤ, အဝဲသ့ၣ် သူၣ်ဒဲးချဲးသးဒဲးချဲးက့ယါဒီးနီၤ, မုၢ်ဃါမုၢ်ကၢသိးပဝဲဒၣ်အံၤအိၣ်ဒီဒူၣ်ညါ, ဘၣ်မနုၤဃိလၢတအဲၣ်ပှၤဘၣ်လဲၣ်နီၤ, ဘၣ်မနုၤဃိလၢဘၣ်လဲၤအဲၣ်ပှၤဒူလၢၢ်ခိၣ်ဖိလဲၣ်မ့ၢ်နီၤ, ဘၣ်မနုၤဃိလၢဟးက့ၤထီၣ်ကိးပှၤဒူလၢၢ်ခိၣ်ဖိလၢပမူခိၣ် ပတၢ်လီၢ်တၢ်ကျဲပတၢ်အိၣ်ဆိးအလီၢ်အံၤလဲၣ်. မုၢ်ဃါမုၢ်သ့ၣ်တဖၣ်န့ၣ် တဲအါတဲစှၤဒၣ်ယါဒီးနီၤ, ဘၣ်မနုၤဃိလဲၣ် မ့မ့ၢ်မုၢ်ဃါခွါတဂၤအံၤဟီဒုန့ၣ် အမိၢ်ပၢ်သ့ၣ်န့ၣ် ကဲဒၣ်မုၢ်ဃါအခိၣ်ယဲမ့ၢ်နီၤ, မ့ၢ်ဘၣ်တဲဒုးသဝီသးပှၢ်သ့ၣ် stand ယဲယါဒီးနီၤ, ကန့ၣ်ယါဒီး နီၤ ဘျီဒုန့ၣ် ပှၤတဲယါဒီးနီၤ, န့ၣ်ဒ်န့ၣ် မ့မ့ၢ်အဖိခွါမၤဟးဂီၤတၢ်သိၣ်တၢ်သီဟီဒုန့ၣ် တတဲဝဲဒၣ်နီတမံၤဘၣ်. မ့မ့ၢ်ပဝဲဒၣ်ပမ့ၢ်မၤဟးဂီၤတၢ်သိၣ်တၢ်သီ ပမ့ၢ်မၤကမၣ်တၢ်တစဲးန့ၣ် ဟ့ၣ်ပှၤတၢ်ကမၣ်အခါအံၤခါအံၤလီၤ. ယါဒီးနီၤ လၢမူခိၣ်နၤအံၤသ့ၣ် တဲဝဲဒၣ်အပိၢ်န့ၣ် ကွၢ်လီၤသးဆါမဲာ်သ့ၣ် တဲအီၣ်လီၤသးဂ့ၢ်သ့ၣ် အိၣ်ဒံးက့နီၤ မ့ၢ်နီၤ, ယါဒီး အမျိုးမျိုးလီၤယါဒီးနီၤ, တၢ်တဲဖိတယုၢ်န့ၣ် တၢ်မုၣ်ကီၤလံၢ်န့ၣ် ကဘၣ်ပာ်မးမးလီၤနီၤ, မုၣ်ကီၤလံၢ်မ့ၢ်တပာ်ဘၣ်ဒီး နကွၢ်တမုာ်ယဲဘၣ်တမ့ၢ်ဧါနီၤ. ယါဒီး တၢ်တဲမုာ်နၢ်ဖိတယုၢ်အံၤန့ၣ် ယကးယမ့ၢ် ယကနၣ်မုာ်ယဃိသတးန့ၣ် ယတဲဒုးဒိကနၣ်အံၤဒီပုၢ်ဝဲၢ်သ့ၣ်မ့ၢ်နီၤ, ပာ်လၢတၢ်တဲမုာ်နၢ်ဘၣ်လီၤနီၤ, တမ့ၢ်တၢ်နီၢ်ကီၢ်ဘၣ်ယါဒီး နီၤ, အဝဲသ့ၣ် တဲဆူးတဲဆါဝဲဒၣ် တဲကသူသွံ တဲကပာ်ဖးဒၣ်က့ယါဒီးနီၤ. တုၤလၢအဝဲသ့ၣ်ဖျီသးဝံၤ န့ၢ်လီၤသးဝံၤ ကဲထီၣ်ဒီမါဝၤဘျီဒုန့ၣ်နီၤ, ဖဲန့ၣ် မုၢ်ဃါခွါအမိၢ်ပၢ်အဘူးတံၢ်ဆွေမျိုးအနီၢ်သ့ၣ်မနုၤသ့ၣ်တဖၣ်န့ၣ် ပျးထီၣ်အစုၣ်အပျၢ်လံနၤဧၢနီၤ, မၢနၢၤအီၣ်ဝဲဒၣ်ဖီမုၢ်ဃါန့ၣ် မၢထိးလီၤဟံၣ်ပူၤ မၢခွဲလီၤတၢ် မၢမၤကဆှဲကဆှီ မၤပျီတၢ်သ့ၣ်မနုၤသ့ၣ်, လီၤဒုန့ၣ် မၢမၤ မၢထဲးပျီသန့ထူၣ်ခီၣ်ထံးသ့ၣ်မနုၤသ့ၣ်မ့ၢ်နီၤ, လီၤဒုန့ၣ် ပှၤဒုးအီၣ်သန့သၣ်နၤသ့ၣ်န့ၣ် ပှၤဒုးအီၣ်လၢစက့လီၤမ့ၢ်နီၤ, ပှၤဒုးအီၣ်တၢ်ဘျဲဘျဲတဘျဲဘျဲယါဒီး ပှၤမၤနၢၤအီၣ်ညါန့ၣ် မ့မ့ၢ်လၢမုၢ်ဃါခွါအီၤဒုန့ၣ် ပကတဲယါလဲၣ် အဝဲအိၣ်လၢမူခိၣ်န့ၣ် အမါဒီဒူၣ်က့မ့ၢ် အီၤန့ၣ် အမါအိၣ်ဒီဒူၣ်လံ, ဘၣ်ဆၣ်သနာ်က့န့ၣ် မ့မ့ၢ်လၢ ဖီမုၢ်ဃါအီၤဒုန့ၣ် အဝဲအဲၣ်ဝဲဒၣ် အဲၣ်ဒိၣ်ဝဲဒၣ်လီၤဆီမ့ၢ်နီၤ, အမိၢ်အပၢ်ဘူးတံၢ်ဆွေမျိုးသ့ၣ်န့ၣ် ဆဲးအဲၣ်က့မ့ၢ်နီၤ, မၢဝဲဒၣ်အဖိခွါ ဆၢကတီၢ်တုၤလၢနကဘၣ်ဟးအိၣ်နမါတဂၤတဂၤမ့ၢ်နီၤ, တဂၤန့ၣ် တၢ်အမါတကစှၤနီၤ, နဘၣ်ဟး တဂၤဝံၤတဂၤ တဂၤဝံၤတဂၤလီၤဒုန့ၣ် ဆၢကတီၢ်ဖးယံာ်မး အဟးက့ၤတုၤ ကတုၤဃီၤဝဲဒၣ်လၢ အမါဖီမုၢ်ဃါအိၣ်လီၤတမ့ၢ်ဧါနီၤ. ဖဲန့ၣ်နီၤ ဖဲလၢအဝၤမုၢ်ဃါခွါ ဟးအိၣ်သကိးဝဲဒၣ် အမါသးပှၢ်သ့ၣ်တဖၣ်န့ၣ် ဆၢကတီၢ်န့ၣ် မ့မ့ၢ်လၢဖီမုၢ်ဃါအီၤဒုန့ၣ် အိၣ်တ့ၢ်လၢဟံၣ်န့ၣ်နီၤ ပှၤမၤနၢၤအီၣ် ပှၤမၢနၢၤအီၣ် ဖီမုၢ်ဃါန့ၣ်နီၤ ဒီးအဟုးအသးဒီးဟၢဖၢတဖျၢၣ်န့ၣ် ဘၣ်မၤတၢ်မၤလဲၤလိၤ အီ တၢ် ယၤတဂၤ ယကဲပှၤဒူလၢၢ်ခိၣ်, ယကဲပှၤကညီ, ယအဲၣ်ကမၣ်ဘၣ်လၢမုၢ်ဃါခွါဧဲဒၣ်, တမီၢ်အံၤဒုး ယကဘၣ်တူၢ်လီၤနီၤ, တၢ်ယၤယကဲပှၤကညီလီၤဧဲနီၤ, ယအဲၣ်ဘၣ်လၢမုၢ်ဃါခွါညါဒုး တထဲဒုး ယကဘၣ်တူၢ်လီၤမးနီၤ. ဖီမုၢ်ဃါန့ၣ် အဝဲဆိကမိၣ်ပာ်သူၣ်ပာ်သးဒ်န့ၣ်ဘျီဒုန့ၣ် အဝဲတဆိကမိၣ်ထီထီၣ်တၢ်လၢၤဘၣ်. ကိးဘျီကိးဘျီန့ၣ်နီၤ, အဝၤဟးက့ၤတုၤလၢအအိၣ်, ခီပညီန့ၣ် 2 လါ 3 လါန့ၣ် ဟးက့ၤတုၤတဘျီဒံး. မ့မ့ၢ်တတီၤညါအံၤန့ၣ် အဝၤမုၢ်ဃါခွါတဂၤ တဟးက့ၤပၢၢ်ထီၣ်လၢအအိၣ်လၢၤဘၣ်. အဝဲစံးကွၢ်ဝဲဒၣ်အဝၤအနီၢ်သ့ၣ်မနုၤသ့ၣ်န့ၣ်မးနီၤ, ယဝၤမး ကဟးက့ၤစ့လဲၣ်. နဝၤန့ၣ် လဲၤတၢ်ဒုး လၢန့ၣ် မုၢ်ဃါအၢသ့ၣ်တဖၣ်န့ၣ် ဟဲနုာ်လီၤလၢပတၢ်လီၢ်တၢ်ကျဲပူၤဘျီဒုန့ၣ် အဲၣ်ဒိးဟဲသ့ပတၢ်လီၢ်တၢ်ကျဲအဃိသတးန့ၣ် နဝၤနၤအံၤသ့ၣ်န့ၣ် အဘၣ်လဲၤဒုးတၢ် အိၣ်ကးအိၣ်ကး အီ ဖီမုၢ်ဃါန့ၣ် ဆိကမိၣ်ထီၣ်ဝဲဒၣ်, တၢ်လီၢ်ဃၢၤလၢမူခိၣ်အံၤနၤအံၤသ့ၣ်န့ၣ် တၢ်ဒုးတၢ်ယၤအိၣ်ဒံးက့မုၢ်နီၤ, မုၢ်ဃါနၤအံၤသ့ၣ်န့ၣ် အိၣ်ဒီးမုၢ်ဃါအၢ မုၢ်ဃါအဂ့ၤက့မုၢ်, အီ ယဝၤလဲၤဒုးတၢ်ဒုး ဖီမုၢ်ဃါန့ၣ် အီ ယကဘၣ်ထုကဖၣ်သးကမဲာ်သးကမီၤန့ၢ်တၢ်လၢယဝၤအဂီၢ်ယါဒီးနီၤ, ဃ့န့ၢ်တၢ်လၢယဝၤအဂီၢ်, ဖီမုၢ်ဃါန့ၣ် ဃ့န့ၢ်တၢ်လၢအဝၤအဂီၢ်ကိးနံၤဒဲးကိးနၤဒဲးလီၤနီၤ, ဒ်သိးဒီးအဝၤကပူၤဖျဲးလၢတၢ်ဒုးတၢ်ယၤ သုတဘၣ်ဒိဘၣ်ဆါတဂ့ၤ, ဒ်သိးဒီးကဟးက့ၤဘၣ်လၢဂ့ၤဂ့ၤဘၣ်ဘၣ်အဂီၢ်န့ၣ် ဖီမုၢ်ဃါန့ၣ် ဃ့န့ၢ်ဝဲဒၣ်တၢ်လၢအဝၤအဂီၢ်ထီဘိန့ၣ်လီၤနီၤ. ဖီမုၢ်ဃါတဂၤ အိၣ်ခိးလီၤအဝၤခိၣ်တနံၤဘၣ်တနံၤ တသီဘၣ်တသီ, တလါဘၣ်တလါ တနံၣ်ဘၣ်တနံၣ်ဒီး ဘၣ်တနံၤန့ၣ်နီၤ, စးထီၣ်မုၢ်တနံၤညါအံၤဒီး ခါဆူမဲာ်ညါန့ၣ် နတဘၣ်အိၣ်လၢမူခိၣ်လၢၤဘၣ်. နကဘၣ်က့ၤလီၤက့ၤလၢဒူလၢၢ်ခိၣ်လီၤ. နတဘၣ်ဆၢဘၣ်ကွၢ်ဒီးမူခိၣ်နီတစဲးဘၣ်. ဘၣ်မနုၤဒ်လဲၣ်, ဘၣ်မနုၤဒ်လဲၣ် မိၢ်ဒီးပၢ်နီၢ်သ့ၣ်ဧၢ. အခါအံၤန့ၣ် ယဖိခွါသံလံ. ယဖိခွါတအိၣ်လၢၤဘၣ်. ယဖိခွါဘၣ်လဲၤဒုးတၢ်လၢတၢ်မဲာ်ညါန့ၣ် ခီဖျိလၢနဃိလီၤနသ့ၣ်ညါ. ဟါ, လၢယဃိဒီးဒ်လဲၣ်. ယမၤကမၣ်ဘၣ်မနုၤဒ်လဲၣ် မိၢ်ပၢ်နီၢ်သ့ၣ်ဧၢ. နမၤကမၣ်မနုၤဒ်လဲၣ် နသ့ၣ်ညါဘၣ်နီၤ. နကဲပှၤဒူလၢၢ်ခိၣ်, နကဲပှၤဟီၣ်ခိၣ်ဖိ, နဟဲထီၣ်အိၣ်လၢမူခိၣ်အံၤန့ၣ် အကဲထီၣ်တၢ်ကမၣ်လၢပဂီၢ်ဖးဒိၣ်ညါနသ့ၣ်ညါ. အခီၣ်ထံးခါန့ၣ် မုၢ်ဃါလၢအအၢသ့ၣ်တဖၣ်န့ၣ် ဟဲမၤဘူးပတၢ်လီၢ်တၢ်ကျဲမးတဘူၣ်ဘၣ်. ခီဖျိလၢပှၤကညီဟဲတုၤလၢပတၢ်လီၢ်တၢ်ကျဲပူၤအဃိသတးန့ၣ်န့ၣ် ပတၢ်စိတၢ်ကမီၤ ပသဟီၣ်သ့ၣ်မနုၤသ့ၣ်လီၤဒီဒူၣ်ညါ. အဃိသတးန့ၣ် မုၢ်ဃါလၢအအၢသ့ၣ်တဖၣ်န့ၣ် ဟဲဒုးပှၤန့ၣ် ယဖိခွါဘၣ်လဲၤဒုးတၢ်န့ၣ်အခါအံၤန့ၣ် ယဖိခွါဘၣ်သံဝံၤလံ, ဘၣ်ဟ့ၣ်လီၤဝံၤသးသမူလံ. ဖိခွါဘၣ်သံန့ၣ် ခီဖျိလၢဟးက့ၤကိးဘၣ်နၤအဃိလီၤ. ပဒ့ဖိသံန့ၣ် ပပုၢ်သံန့ၣ် ခီဖျိလၢနဃိလီၤ. နၤအံၤနတကြၢးအိၣ်ဖဲအံၤလၢၤဘၣ်, က့ၤလီၤဝံၤ, က့ၤလီၤဝံၤ. မ့မ့ၢ်လၢဖိမုၣ်ဃါအီၤဒ်န့ၣ် ဒီးဟီၣ်ဒီးယၢၤဒီး, ဝၤဧၢ, ဝၤဧၢ, နတဟးက့ၤကွၢ်နဖိလၢၤယၤ, နတဟးက့ၤကွၢ်နဖိမဲာ်နီတဘျီလၢၤယၤ. ဝၤဧၢ, နပာ်တ့ၢ်ပှၤနသးတိၤတၢ်ဒုး, နပာ်တ့ၢ်ပှၤနသးတိၤရၤလဲၣ်, ဟးက့ၤကွၢ်ဝဲနဖိမဲာ်နီတဘျီမးဝၤဧၢ. ခဲဂီၤကီးန့ၣ် ကတီၤပာ်နသးလၢ နကဘၣ်က့ၤနနၢ်ဟူဧါ. ဖဲန့ၣ် ဖိမုၣ်ဃါန့ၣ် ဒီးဟီၣ်ဒီးယၢၤဒီး ကျၢၢ်ကျးလီၤဝဲဒၣ်အခိၣ်န့ၣ်လီၤ. ခဲဂီၤကီးဒုး အဝဲကဘၣ်က့ၤလီၤ. ဖိမုၣ်ဃါတွံၢ်ထီၣ်ဝဲဒၣ်ဒီးအဖိစုဒီး က့ၤဝီလီၤဝဲဒၣ်လၢ အလီၢ်မံအပူၤန့ၣ်လီၤ. ဖဲန့ၣ် အဝဲက့ၤကွၢ်လီၤဝဲဒၣ်သန့သၣ်ဒီး အဝဲနီၣ်ထီၣ်ဘၣ်က့ၤလၢ ထံၣ်လိာ်သးဒီးအဝၤလၢသန့ထူၣ်အခံလိၤမးနီၤ. အဝၤန့ၣ်ဟ့ၣ်ဒုးအီၣ်သန့သၣ်သ့ၣ်မနုၤသ့ၣ်ဒီး အဝဲထံၣ်တမှံက့ၤဝဲဒၣ်အဝၤဒီးအီၤတဆီတဆီတဆီဒီး အမဲာ်ထံအမဲာ်နိလီၤန့ၣ်လီၤ. အဝဲနီၣ်ထီၣ်ဘၣ်က့ၤဝဲဒၣ်လၢအဝၤတဲအီၤ သ့ၣ်သၣ်တခါအံၤန့ၣ် နက့ၤကၠီၤလၢဒူလၢၢ်ခိၣ်တန့ၢ်ဘၣ်မးနီၤ. ပှၤလၢဒူလၢၢ်ခိၣ်မ့ၢ်အီၣ်ဘၣ်တဂၤဂၤန့ၣ် နၤဒ်ယၤပတထံၣ်လိာ်သးလၢၤဘၣ်မးနီၤ. ဘၣ်ဆၣ်သနာ်က့ အဝဲဆိကမိၣ်ထီၣ်က့ၤဝဲအခါအံၤ, အခါအံၤဒုး ယဝၤသံလံမးနီၤ, အခါအံၤဒုးနသံလံ နတအိၣ်လၢၤဘၣ်. ဖဲန့ၣ်နီၤ တၢ်ဆိကမိၣ်ဟဲနုာ်လီၤဝဲဒၣ်တခါလၢ ဖိမုၣ်ဃါန့ၣ် တလီၤဆီလၢၤဘၣ်မးနီၤ, ခဲအံၤကီးဒုး ပှၤကက့ၤဆှၢယၤလီၤ. လၢတၢ်သ့ၣ်နီၣ်အါမးနီၤ, လၢတၢ်သ့ၣ်နီၣ်အပူၤန့ၣ်နီၤ, အဝဲကက့ၤကၠီၤဘၣ်သးသန့သၣ်တဖျၢၣ်ယၤဒီး အဲၣ်ဒိးပာ်ဝဲဒၣ်တၢ်သ့ၣ်နီၣ်သဲသ့မးနီၤ, တၢ်အုၣ်ကီၢ်ယၤဒီး လၢအဝဲထံၣ်လိာ်သးဒီးမုၣ်ဃါခွါအံၤန့ၣ်နီၤ, အဝဲအဲၣ်ဒိးက့ၤကၠီၤဝဲဒၣ်သန့သၣ်တတိၢ်ဖိယၤဒီးနီၤ. ဖဲန့ၣ် နကပာ်ခူသူၣ်တၢ် နကပာ်ဘၢတၢ်ဒီး ပာ်ဘၢတၢ်တညီယ့ၢ်ဘၣ်မးနီၤ, နကကၠီၤခူသူၣ်တၢ်သ့ၣ်တသ့ယ့ၢ်ဘၣ်တၢ် မုၣ်ဃါ မုၣ်ဃါပတီၢ်ဘျီဒီး တမ့ၢ်ပှၤကူပှၤကညီနီၤ, တုၤလၢမုၣ်ဃါပတီၢ်လီၤဒီး နမၤမနုၤဒုး နပာ်ခူသူၣ်မနုၤဒုးလဲၣ်ဒီး အကသ့ၣ်ညါဝဲဒၣ်လီၤအသးနီၤ. တၢ်ပှၤသ့ၣ်တဖၣ်န့ၣ်ဟီဒီး အိၣ်ဒီးတၢ်စိတၢ်ကမီၤဒီးနီၤ. သနာ်က့သ့ၣ်န့ၣ် ဖိမုၣ်ဃါန့ၣ် အဝဲပာ်လီၤသးလၢအဝဲကက့ၤကၠီၤသန့သၣ်တုၤလၢန့ၣ်လီၤနီၤ. အဝဲန့ၣ် အဝဲမ့ၢ်နီၣ်ဘၣ်အဝၤဒီး အဝဲကကွၢ်လီၤဝဲဒၣ်ဒီးသန့သၣ်ယၤဒီးနီၤ. ဖိမုၣ်ဃါန့ၣ် အဝဲဆိကမိၣ်ဝဲဒၣ်လဲၤလၢ်နီၤ, မ့ၢ်ယကဘၣ်က့ၤကၠီၤဒ်လဲၣ်, မ့ၢ်ယကဘၣ်ပာ်ခူသူၣ်အီၤဒ်လဲၣ်, ယကဘၣ်ဆွံလီၤလၢမနုၤဒုးအပူၤလဲၣ်မးနီၤ. ယမ့ၢ်က့ၤကၠီၤကၢန့ၢ်အီၤဒီးပှၤကထံၣ်, ယမ့ၢ်က့ၤကၠီၤကၢအီၤဒီးပှၤကသ့ၣ်ညါ. လၢခံကတၢၢ်ဘျီဒုန့ၣ် ဖိမုၣ်ဃါန့ၣ် အတၢ်ကူၣ်ထီၣ်တခါနီၤ, တၢ်မ့ၢ်က့ၤကၠီၤကၢန့ၣ်ဒုး, ယမ့ၢ်က့ၤကၠီၤ ယမ့ၢ်ပာ်အီၤဖဲဖဲန့ၣ်ဒုး, တမ့ၢ်လၢပှၤကထံၣ်ဘၣ်, တမ့ၢ်လၢပှၤကသ့ၣ်ညါနီတဂၤယ့ၢ်ဘၣ်နီၤ. မၤကဒီးလၢခံတနံၤဘျီဒုန့ၣ် ဖိမုၣ်ဃါတဂၤကဘၣ်က့ၤလီၤ. ဖိမုၣ်ဃါန့ၣ်နီၤ ကွၢ်ဃီၤဝဲဒၣ်တၢ်လၢတၢ်ပျီပူၤန့ၣ် အိၣ်ဝဲဒၣ်ထဲသန့ထူၣ်ညါန့ၣ် တထူၣ်တထူၣ်ရဲၣ်လီၤသးညါ သန့ထူၣ်သ့ၣ်တဖၣ်အံၤကပြုၢ်ကပြီၤနီၤ, အသၣ်သ့ၣ်မနုၤသ့ၣ်ကပြုၢ်ကပြီၤ. ဖိမုၣ်ဃါန့ၣ်နီၤ မၤတဘၣ်လၢၤဘၣ်, တၢ်အဝၤတအိၣ်လၢၤဘၣ်ဘျီဒုန့ၣ် ပှၤနီၣ်လဲၤနီၣ်က့ၤအီၤလံနီၤ. ကဲ, ဆၢကတီၢ်ဘၣ်လံ, ဘံၣ်လီၤနမဲာ်, ကဆဲးကွၢ်တၢ်မုၣ်တဂၤအံၤတထံၣ်. ဖဲန့ၣ်နီၤ ပိာ်မုၣ်ဃါန့ၣ် ဘံၣ်လီၤမဲာ် ဖီၣ်ဃာ်ဒီးဖိစုလီၤဒုန့ၣ် ဘံၣ်လီၤဝဲမဲာ်ကွံမးနီၤ. ဖဲန့ၣ်နီၤ မုၢ်ဃါခွါအမိၢ်ပၢ်သ့ၣ် အဒီပုၢ်ဒီဝဲၢ်သ့ၣ်န့ၣ် ဘံၣ်လီၤမဲာ်ထံဂီၤန့ၣ် ဆဲးကွၢ်ဝဲဒၣ်ဒီး စံးကွၢ်ဝဲဒၣ် ဖိမုၣ်ဃါအနီၢ်ခိဒီတဂၤလၢာ်န့ၣ်လီၤနီၤ. ကဲ, ပတထံၣ်တၢ်နီတမံၤဘၣ်, အတက့ၤကၠီၤခူသူၣ်တၢ်နီတမံၤဘၣ်, လီၤတံၢ်လီၤဆဲးလံ. ဖဲန့ၣ်နီၤ အဝဲဒၣ်မုၢ်ဃါခွါ အဒီပုၢ်ဝဲၢ်မုၣ်ခံဂၤန့ၣ် ဟဲဖီၣ်ထီၣ်ဝဲဒၣ်အစုစ့ၣ်တပၤတဂၤ အထွဲတပၤတဂၤလီၤဒုန့ၣ်နီၤ, မ့မ့ၢ်လၢဖိမုၣ်ဃါအီၤဒုန့ၣ် ဖီၣ်ဃာ်ဝဲဒၣ်ဒီးဖိဘျီဒုန့ၣ် အသ့ၣ်ဝဲဖုလီၤဝဲဒၣ်န့ၣ်နီၤ. ဖုလီၤဘျီဒုန့ၣ်နီၤ ဖိမုၣ်ဃါန့ၣ် အဝဲနီၣ်ထီၣ်သးထံဃီန့ၣ် အဝဲနီၣ်ထီၣ်သးလၢပှၢ်တဖျၢၣ်အပူၤ, အဝဲနီၣ်သးလီၤဒု ဟါ, တၢ်လီၢ်ဃၢၤသး, သးတုၤလၢပှၢ်ပူၤဟီဒ်လဲၣ်. သးဟးက့ၤလၢမူခိၣ်ဒီး, သးဟးက့ၤလၢမူခိၣ် ပှၤဟးက့ၤဆှၢသး, လီၤဒုန့ၣ် အီ, သးဖိမး သးဖိခွါမး, ဟါ, ယဖိခွါမး, အဖိခွါဒီးတအိၣ်ယဲၢ်ဘၣ်, ဒီးပှၤဟးက့ၤဆှၢယၤဒီး ဘၣ်ဒီးယဖိ, ယဖီၣ်ဃာ်ယဖိအစုလီၤဒီး ဘၣ်မနုၤဃိလၢတပၣ်ဃုာ်ဒီးယၤဘၣ်လဲၣ်. ဖိမုၣ်ဃါန့ၣ်နီၤ အဝဲကိၢ်သူၣ်ဂီၤသးဒၣ်လၢအဖိဂီၢ်, ဖိခွါ, ဖိခွါ, ဖိခွါဧၢ, နအိၣ်ဖဲလဲၣ်. အဝဲဟးကိးဒ်န့ၣ်မးဒီး နၢ်ဟူဝဲဒၣ်အဖိသၣ်ဟီၣ်သီၣ်န့ၣ်လီၤ. တုၤလၢအဝဲလဲၤကွၢ်လီၤဒုန့ၣ် အီ, ကဲဃဲနီၤ ဘၣ်လၢအဖိဟီ, အဖိန့ၣ် ဟးသ့ထီၣ်မထီၣ်မထဲးလံနီၤ, တဲဒၣ်ဒုတသ့ဒံးဘၣ်ယၤဒီး, ဖဲန့ၣ် ဖိမုၣ်ဃါန့ၣ် ကၠီၤထီၣ်ဝဲဒၣ်အဖိဘျီဒုန့ၣ် အဝဲ နီၣ်ဘၣ်က့ၤတၢ်တခါနၤ, ဟၢ, သန့သၣ် အဝဲဟးဃုကွၢ်လီၤဒုန့ၣ်, အံၤအံၤ, သန့သၣ်တပဲၢ်အံၤအိၣ်လီၤမုၢ်နီၤ. အဝဲက့ၤနုာ်လီၤဝဲဒၣ်လၢသဝီပူၤန့ၣ်နီၤ, အဝဲက့ၤနုာ်လီၤလၢသဝီပူၤဘျီဒုန့ၣ်, ပှၤလၢထံၣ်အီၤသ့ၣ်တဖၣ်န့ၣ် ပှၤလီၤကမၢလီၤကမၣ်က့ၤနီၤ, အသမူသကိးအယွဲၢ်ထဲသိးအီၤသ့ၣ်တဖၣ်န့ၣ် အသးပှၢ်ထီၣ်တနီၤလံ. မ့မ့ၢ်လၢအမိၢ်ဒီးပၢ်အီၤဒုန့ၣ် တအိၣ်မူလၢၤဘၣ်နီၤ. အီ, တၢ်လီၢ်ဃၢၤအဝဲလဲၤတုၤလၢမူခိၣ်န့ၣ် တၢ်လီၢ်ဃၢၤတၢ်ဆၢကတီၢ်တကၠိၢ်ဖိအတီၢ်ပူၤန့ၣ် လၢဟီၣ်ခိၣ်အံၤန့ၣ် ပူၤကွံာ်တဘျုးနံၣ်ညါလံမုၢ်နီၤ. ဖိမုၣ်ဃါန့ၣ် နီၣ်ထီၣ်ဘၣ်အဝၤဘျီဒုန့ၣ် ထုးထီၣ်ကွၢ်ဝဲဒၣ်သန့သၣ်တပဲၢ်အံၤယါဒီးနီၤ. သန့သၣ်တပဲၢ်အံၤ အဝဲမ့ၢ်ပာ်ကကအံၤလီၤဒု အဝဲမ့ၢ်သံဒီး ကလီၤမၢ်ကွံာ်လီၤတမ့ၢ်ဧါနီၤ. အဃိသတးဒီး ဖိမုၣ်ဃါန့ၣ် လဲၤဝဲဒၣ်လၢပှၢ်ပူၤဘျီဒုန့ၣ်နီၤ, သူၣ်လီၤဝဲဒၣ်သန့သၣ်အံၤန့ၣ်လီၤ. တုၤလၢအဝဲသူၣ်လီၤဘျီဒုန့ၣ်နီၤ, တုၤလၢဆၢကတီၢ်ဘၣ်လီၤဒုန့ၣ် အတၢ်မဲထီၣ်ထီၣ်ညါန့ၣ်ဂ့ၤမးနီၤ. သန့ထူၣ်ထီၣ်ညါန့ၣ်ဂ့ၤဒၣ်ဒု အသၣ်ညါန့ၣ်လီၤကစူၣ်လီၤကစဲး. ဆၢကတီၢ်ဖဲန့ၣ်နီၤ ဖိမုၣ်ဃါအဖိခွါတဂၤအံၤန့ၣ်သ့ၣ်န့ၣ် မၤသးဖိသၣ်ခွါထီၣ်ကယီကယီလံနီၤ. အမိၢ်န့ၣ် လဲၤကိးအီၤလၢပှၢ်ပူၤဘျီဒုန့ၣ်နီၤ, ကဲ ဖိခွါ, နထီၣ်န့ၢ်ဝဲမိၢ်မိၢ်တၢ်သၣ်တခါအံၤတထံၣ်. ဖဲန့ၣ်အဖိန့ၣ်လဲၤထီၣ်ဝဲဒၣ်လၢ သန့တခိၣ်အံၤခံလီၤဒုန့ၣ်, ဒ့ဝဲဒၣ်သန့သၣ်ဘျီဒုန့ၣ် ကွံာ်လီၤန့ၢ်ဝဲဒၣ်အမိၢ်ခံချုၣ်သၢချုၣ်ယါဒီးနီၤ. လီၤဒုန့ၣ် အဝဲဟးက့ၤလီၤဘျီဒုန့ၣ် မ့မ့ၢ်လၢအမိၢ်ဟီဒုန့ၣ် မၤသးညါအိၣ်ထီၣ်လံက့မးနီၤ, နၢထီၣ်ဝဲဒၣ်သန့သၣ်ခါအံၤဒီး တနၢမူကၢ်သိးလၢအပူၤကွံာ်လၢၤလဲၣ်နီၤ. လၢညါခါန့ၣ် သန့သၣ်တခါအံၤနၢမူဒၣ်ဒုဒီး ဖဲန့ၣ်အဖိခွါစံးအီၤလၢ မိၢ်ဧၢ, တၢ်သၣ်ခါအံၤမနုၤဒ်လဲၣ်, မနုၤဒ်သၣ်လဲၣ်မိၢ်. တၢ်သၣ်တခါအံၤန့ၣ် ပှၤကိးဝဲဒၣ်လၢသန့သၣ်လီၤ. ဖဲန့ၣ်နီၤ အဝဲသ့ၣ်ဒီဖိမိၢ်ခံဂၤ အဲၣ်လီၤဝဲဒၣ်သန့သၣ်ဘ့ၣ်လီၤဒုန့ၣ် အီၣ်ထီၣ်ဝဲဒၣ်သန့သၣ်န့ၣ်ယါဒီးနီၤ. တုၤလၢဖိမုၣ်ဃါအီၣ်ထီၣ်သန့သၣ်အံၤတထံၣ်ဃီန့ၣ်နီၤ ဒီးကလဲၤဟီလဲၣ်က့ၤရၤလ့ၣ်, သန့သၣ်ဒီး လၢညါခါဒီးပအီၣ်ဒီးဆၢနၢမူဆၢဝံၣ်သိညါဒီး, ဒီးသန့သၣ်တခါအံၤက့ၤရၤလ့ၣ်နီၤ. မၤတဘၣ်ဘၣ်, အီၣ်သံသိဒု ပှၢ်ဖးက့ၤညါနၤ. လီၤဒုန့ၣ်နီၤ ဖိမုၣ်ဃါန့ၣ် က့ၤကၠီၤဝဲဒၣ်သန့သၣ်ခံချုၣ်သၢချုၣ်န့ၣ် က့ၤကၠီၤတုၤလၢဟံၣ်လီၤဒုန့ၣ် အီၣ်သံသိအီၤဒီး အီၣ်ယိယိယါန့ၣ် အီၣ်တဝံၣ်ကၢ်သိးလၢအပူၤကွံာ်လီၤဒီးနီၤ. ကွၢ်ဒီးထံဒီးသိဒီး မ့မ့ၢ်လၢညါခါန့ၣ်ဒၣ် နၢမူနၢစီနအီၣ်လီၤထံဃီန့ၣ် နဘၣ်သးအီၣ်တၢ်နီတမံၤလၢၤဘၣ်. အခါအံၤတၢ်နအီၣ်လီၤထံဃီဒီးက့ၤဒီးမးဟီဧါမ့ၢ်ကလဲၣ်. ဖဲန့ၣ်နီၤ ဖိမုၣ်ဃါန့ၣ် အီၣ်တွဲဝဲဒၣ်ဒီး ညၣ်အုၣ်ထံသ့ၣ်, မ့ၢ်ဘျီဒုန့ၣ် ဟးချီထီၣ်ပၠးဝဲဒၣ် မ့ၢ်ဃိပၠးဝဲဒၣ်တဂၤန့ၣ်ယါဒီးနီၤ ဟးကၠၣ်ဖၣ်ဟး မၤအီၣ်ပၠးကွၢ်ဝဲဒၣ်အမျိုးမျိုးယါဒီး တုၤလၢအဝဲသ့ၣ်အီၣ်သန့သၣ်ဝံၤဘျီဒုန့ၣ်နီၤ, လဲၤတၢ်လီၢ်ခံတထံၣ်ဒီးန့ၣ် နၢတၢ်ဒုနီၤ, တၢ်လီၢ်လၢအဝဲလဲၤဝဲဒၣ်တလိၣ်န့ၣ် နၢညါန့ၣ် နၢညါန့ၣ် နၢသုၣ်နၢဟီနၢဖ့နၢမဟံးနၢမဟါ နၢတမုာ်နီတစဲးဘၣ်. အဝဲဟးဆီတလဲတၢ်လီၢ်လၢအသီတတီၤဒီးကန့ၣ်လီၤ. တၢ်ဆၢကတီၢ်ဖဲန့ၣ်အခါန့ၣ် တၢ်ဟးလီၢ်တအိၣ်ဘၣ်တမ့ၢ်ဧါနီၤ, အဝဲသ့ၣ်ဟးဆီတလဲတၢ်လီၢ်ကွ့ၢ်ကွ့ၢ်လီၤတမ့ၢ်ဧါ. ဖိမုၣ်ဃါန့ၣ်နီၤ အီၣ်ဝဲဒၣ်ဒီးအဖိန့ၣ်, အီၣ်မ့ၢ်ဘျီဒုဒီး အဝဲသ့ၣ်မ့ၢ်လဲၤဟးဖှံဟးဃၢတလိၣ်ဂ့ၤတလိၣ်ဂ့ၤန့ၣ် နၢညါန့ၣ် နၢတမုာ်နီတစဲးဘၣ်ယၤဒီးနီၤ. ဖဲန့ၣ်နီၤ ဖိမုၣ်ဃါန့ၣ် အဝဲဆိကမိၣ်ဝဲက့ၤနီၤ, သန့သၣ်တခါအံၤ ဘၣ်မနုၤဃိလၢ နအီၣ်ဒီးဘၣ်က့ၤဒီးနအီၣ်ဝံၤဘျီဒု နလဲၤဟးဖှံဟးဃၢန့ၣ် အနၢတမုာ်နီတစဲးဘၣ်လဲၣ်ယၤဒီးနီၤ, လၢမနုၤဃိလဲၣ် ကဲထီၣ်သးဒ်လဲၣ်ယၤဒီး သးဟးက့ၤကၠီၤတၢ်န့ၣ်, သးဟးက့ၤကၠီၤတၢ်အကွဲးတကွဲးအဃိသတးန့ၣ်ဧါသၢနီၤ. မ့ၢ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်ဖိမုၣ်ဃါဟးက့ၤကၠီၤဝဲဒၣ်သန့သၣ်တဖျၢၣ်အံၤ လၢအကွဲးကလဲၣ်နီၤ, မ့ၢ်ဟးက့ၤပာ်ခူသူၣ်ဝဲဖဲလဲၣ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, သုမ့ၢ်သ့ၣ်ညါဒီး သု comment လီၤသ့န့ၣ်လီၤနီၤ. ဘၣ်မနုၤဃိလၢသန့သၣ်တဖျၢၣ်အံၤ နအီၣ်ဝံၤအဘၣ်နၢတမုာ်ဘၣ်လဲၣ်နီၤ, ဒီးတဝံၣ်သိတဆၢနၢမူဒ်သိးဒီးအပူၤကွံာ်လၢၤဘၣ်လဲၣ်နီၤ. ဒီးမ့ၢ်အဝဲဟးက့ၤကၠီၤက့ၤဖဲလဲၣ်, ဟးက့ၤပာ်ခူသူၣ်ဝဲဖဲလဲၣ်ယၤဒီးနီၤ. မ့ၢ်နီၤ တၢ်တဲမုာ်နၢ်ဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီလၢဒိကနၣ်ဒီး ဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.